ဟါလၢအဂ့ၤ, ဟါလၢအဂ့ၤ. နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤနီၤ. ယတနဲၣ်ခါလီၤလၢအဝဲဘုးတၢ်မ့ၢ်ဧါ. Let's go လံဧါ. တဘုးတၢ်ယၤ, အဝဲယကွၢ်ကဒါလၢယအိၣ်တပၤ ယသးဝဲဘုးတၢ်ဘုးတၢ်အဃိန့ၣ်, တၢ်ချၢန့ၣ် တၢ်မၤသးခုခုအဃိန့ၣ်. ယမ့ၢ်ဟဲန့ၣ် ယဘၣ်နံၤလီၤယသးလၢာ်, အဘၣ်လဲၣ်, ခီဖျိလၢအဝဲဒၣ်တၢ်ကစီၣ်တမ့ၢ်တတီဘၣ်သ့ၣ်တဖၣ်န့ၣ် ပှၤတဲလီၤလၢလဲခိၣ်အါတလၢအဃိန့ၣ်နီၤ. ပှၤတဒူၣ်အံၤ အဝဲ ပှၤတဒူၣ်အံၤမး အဝဲမၤတၢ်တကွဲးအံၤလၢဟ ယအိၣ် 33 နံၣ်ဘျီ ယကဖျါ 43 နံၣ်တကါ, အဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်မၤလီၤနံၤအဝဲသ့ၣ်သးမးနီၤ. ပှၤကညီတဂၤဒီးနတဲလၢ live ခိၣ်ညါဒီး နမ့ၢ်တသ့ၣ်ညါတၢ်ဂၢၢ်လီၤတံၢ်လီၤဆဲးဘၣ် နကွၢ်လီၤ video, နကွၢ်လီၤန live နကွၢ်လီၤ YouTube ဒီး နတဲလီၤတၢ်ညါကဲသိးဒီးလၢ နသ့ၣ်ညါတၢ်မ့ၢ်တၢ်တီ နဝဲဒၣ်တၢ်မ့ၢ်တၢ်တီဒုးတမ့ၢ်လၢၤက့ၤဘၣ်နီၤ. အဃိန့ၣ် ဆဲးပျုၢ်သးတဂၤဘၣ်တဂၤ, တဂၤဘၣ်တဂၤ. အဝဲပခဲတဲဒၣ်ဂ့ၢ်တၢ်ကျိၤတနံၤညါဘၣ်ဃးဒီးဒၣ်လၢအဝဲဒၣ်စီၤအ့ကလံးလၢအဝဲအိၣ်လၢ KTLA ဝဲၤလီၢ်ခိၣ်ခံ အက့ၤလီၤလၢ BGF အကျါ အက့ၤလၢတၢ်ဂ့ၢ်ဒ်လဲၣ်, ဒီးပှၤကညီတနီၤပဲာ်ထံနီၤဖးဝဲဒ်လဲၣ်န့ၣ်နီၤ, ယဲခီၣ်ထံးန့ၣ် တဘၣ်သးတဲဘၣ် ဘၣ်မနုၤအဃိသတးလဲၣ်န့ၣ် တမ့ၢ်တၢ်ဂ့ၢ်လၢအရ့ဒိၣ်လၢပကဘၣ်တဲအလီၢ်တအိၣ်ဘၣ်. လၢတၢ်ဂ့ၢ်သ့ၣ်တဖၣ်န့ၣ်အဖီခိၣ်န့ၣ်ခီဒုန့ၣ် ခီဖျိလၢတၢ်ကစီၣ်အါခါသ့ၣ်တဖၣ်န့ၣ်ခီဒု ဟဲဖျါထီၣ်ဒၣ်လၢတမ့ၢ်တတီဘၣ်အဃိန့ၣ်ဒီး ပကဘၣ်တဲပၠးဘၣ်က့ၤဝဲဒၣ်တၢ်လၢအမ့ၢ်အတီသ့ၣ်တဖၣ်န့ၣ်လီၤ. ပဝဲဒၣ်ပဆၢထၢၣ်လၢ KTLA မ့ၢ်ဂ့ၤ ပဆၢထၢၣ်လၢ KNLA မ့ၢ်ဂ့ၤ တၢ်ကစီၣ်မ့ၢ်တမ့ၢ်တတီဘၣ်န့ၣ် ပတအဲၣ်ဒိးလၢတဲဘၣ်. အဘၣ်မနုၤအဃိသတးလဲၣ်န့ၣ် မ့မ့ၢ်တၢ်တဲတရီတပါလၢကစၢ် personal မတၤဒ်လဲၣ် နတဲယၤတဲဒုးဘၣ်နီတမံၤဘၣ်. လၢပကဘၣ်သးမၤဟးဂီၤဒၣ်တၢ်ကရၢကရိတဖုန့ၣ် အမံၤတၢ်ကရၢကရိတဖုန့ၣ် အဝဲဒၣ်လီၤပှီၢ်ထီၣ်ဝဲဝဲဒၣ်တကဲန့ၣ် ခီဒုန့ၣ် ပကတဲလီၤ ပကတဲဘၣ်ကမျၢၢ်ထံဖိကီၢ်ဖိလၢအတၢ်သ့ၣ်တဖၣ်န့ၣ် ကဲထီၣ်ဒ်အံၤဒ်န့ၣ်ခီဒုနီၤ အဝဲသ့ၣ် အဝဲ ပမဲာ်ဆှးကဘၣ်သ့မ့ၢ်နီၤ. ဒီးထံဖိကီၢ်ဖိတနီၤနီၤနာ်က့ တမ့ၢ်အီပီဘၣ်. ထံဖိကီၢ်ဖိတနီၤနီၤနာ်က့န့ၣ် ကပာ်ကအိၣ်ဒၣ်လၢပှၤကညီလၢအိၣ်လၢဝ့ၤလီၢ်ခိၣ်သ့ၣ်အိၣ် သ့ၣ်ညါစီၤအ့ကလံးအဂ့ၢ်သ့ၣ်အိၣ်, ဒီးတသ့ၣ်ညါစီၤအ့ကလံးအဂ့ၢ်ဘၣ်သ့ၣ်အိၣ်. ဒီးအါမံၤအါမံၤခီဒုန့ၣ် ပှၤကညီဒုအိၣ်လၢထံချၢကီၢ်ချၢဒု အါတက့ၢ်သ့ၣ်ညါဒၣ်စီၤအ့ကလံးအတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလီၤ. လၢတၢ်ဂ့ၢ်မနုၤလဲၣ်န့ၣ် ပဝဲဒၣ်န့ၣ် ပှၤ KTLA ဖိသ့ၣ်တဖၣ်န့ၣ် အိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် အါက့ၤဒီးတၢ်ဆဲးသွဲးသ့ၣ်တၢ်တဲသကိးတၢ်သ့ၣ်အိၣ်ထီဘိအဃိသတးန့ၣ် က့ၤလၢတၢ်ဂ့ၢ်မနုၤမၤလၢတၢ်ဂ့ၢ်မနုၤလဲၣ်ခီဒုဒီး နကသ့ၣ်ညါဒၣ် လၢရှးခါန့ၣ် ကသ့ၣ်ညါဝဲဒၣ်လီၤမ့ၢ်နီၤ. ဒီးတနံၤညါအံၤ ပှၤဟဲဆၢန့ၢ်ဝဲဒၣ်ယၤမၢ်မိၢ်တဲလီၤက့ၤဝဲဒၣ်ဘၣ်ဃးဒီးစီၤအ့ကလံးအတၢ်တဲသကိးတၢ်လၢအီၤတခါ, ဒီးတချုးလၢယလဲၤလၢမၢ်မိၢ်အတၢ်တဲသကိးလၢစီၤအ့ကလံးတခါန့ၣ်ဘၣ်ခီဒုန့ၣ် ယကလဲၤဆိကဒါလၢ ဆ့ပျိၢ်ဝါလၢအဝဲတဲလီၤ ဆ့ပျိၢ်ဝါလၢအဝဲတဲလီၤဝဲဒၣ်တၢ်ကစီၣ်တခါလၢအဝဲဆဲးဃံဆဲးလၤမးအသးဒ်သိးဒီးလၢဝဲကျၢၤဝဲသ့ၣ်ညါတၢ် ဘၣ်ဆၣ်နာ်က့ဒီး တခါမးတဘၣ်လိာ်သးဘၣ်န့ၣ် အဝဲဒၣ်အဖဲန့ၣ်န့ၣ် အဝဲတခါမးတဘၣ်လိာ်သးဘၣ်အယ့ၢ်ပူၤန့ၣ် အလွဲလဲလဲအဃိသတးန့ၣ် ပကတဲသကိးတၢ်မ့ၢ်နီၤ. ပှၤကဲသိးညါဒီး ဆ့ဆ့ပျိၢ်ဝါမ့ၢ်ဂ့ၤ တၢ်တကျ့မဲာ်သ့ၣ်တဖၣ်မ့ၢ်ဂ့ၤ နီၢ်ဆဲးတိသ့ၣ်တဖၣ်န့ၣ် အဝဲဒၣ်တကရူၢ်ဃီ အဃိန့ၣ်ဒီး ကဲသိးဒီးသရၣ်ဝါသိဝါသ့ၣ်ဂ့ၤန့ၣ် တကရူၢ်ဃီဘၣ်သ့ၣ်တဖၣ်န့ၣ် ကဲသိးဒီး KTLA ကဲသိးကၠီကီၢ်သူလ့ၤသ့ၣ်ဒ်န့ၣ်လီၤ. ကဲသိးဒီးတၢ်မ့ၢ်ကဲထီၣ်အသးလၢ KTLA တခါဘၣ်တခါလၢ KTLA က့ၤနုာ်လီၤလၢ KNLA ဂ့ၤ KTLA က့ၤနုာ်လီၤဝဲသ့ၣ်ဂ့ၤန့ၣ် အဝဲသ့ၣ် အဝဲသ့ၣ်ဘၣ်သးပဲာ်ထံနီၤဖးဝဲဒၣ်လၢတၢ်ကရၢကရိခါန့ၣ် တမုာ်ဘၣ်အဃိသတးန့ၣ် ပှၤအိၣ်တမုာ်ဘၣ်. ပကအဲၣ်ဒိးတဲဒ်လဲၣ်. ပမ့ၢ်တဲလၢတၢ်ကရၢကရိခါန့ၣ် ခိၣ်နၢ်တဂ့ၤဘၣ်အဃိန့ၣ် အပျဲၢ်သ့ၣ်တဖၣ်န့ၣ် စံၣ်ဖျိးမတၤဒုဒ်အံၤဒ်နုၤဒီးခီဒီး ပှၤကညီလၢအတဂ့ၤဘၣ်သ့ၣ်တဖၣ်န့ၣ် ကမ့ၢ်ဒၣ် KNU ခိၣ်နၢ်သ့ၣ်တဖၣ်န့ၣ်လီၤ. အသးနီၤ ခဲခဲအံၤ ပှၤ KNU ပှၤ KNLA ပှၤ KNLA KNDO သ့ၣ်တဖၣ်န့ၣ် ဟးက့ၤလၢ KTLA ကျါအိၣ်ဒီဒူၣ်လီၤ. လၢပကဘၣ်တဲအဂ့ၢ်လၢလၢအီၤ သုထံၣ်လံဧါန့ၣ် ပှၤတဂၤန့ၣ် ဟဲက့ၤခီဖျိလၢတၢ်ဂ့ၢ်ကဲန့ၣ်ကဲန့ၣ် ပတဲပှဲၤဘျီလဲၣ် ပတတဲဘၣ်. ဒီးပှၤတဲပျး ပှၤတဲပျးပှၤတၢ်ဂ့ၢ်တၢ်ကျိၤလၢလၢအီၤ ပဟးက့ၤလၢဒ်အံၤဒ်နုၤနာ်က့ ပတဲဧါ. ပတဟးဃုပှၤတၢ်ဂံၢ်စၢ်ဘါစၢ်ဘၣ်. မ့မ့ၢ်ဝဲအံၤန့ၣ် KTLA န့ၣ် မ့ၢ်ဘိးစးလိတၢ်ဂ့ၢ်ဧါန့ၣ် ဟဲပၢၢ်ထီၣ်ဒီဒူၣ် တဲကြီတၢ်လဲလဲ တသ့ၣ်ညါတၢ်ဂ့ၢ်တၢ်ကျိၤအခီၣ်ထံးဘၣ်. ဘၣ်မနုၤဃိသတးလဲၣ် တမ့ၢ်လၢပှၤဝဲဒၣ် psychology တအိၣ်ဘၣ်. အဝဲ မ့ၢ်ဘျီဒုန့ၣ် ပတဲဒိကဲသိးဒီးလၢ ဘိၣ်ရွှ့အိၣ်တၢ်ဂ့ၢ်လၢလဲၤလီၤလၢသုးက့လွံၢ်မ့ၢ်ဂ့ၤ ဒီးဖုချၢတၢ်ဂ့ၢ် ကၠီအဲၣ်စ့ဝါတၢ်ဂ့ၢ်သ့ၣ်တဖၣ် ပှၤအဝဲသ့ၣ်ဂဲၤဆၢထၢၣ်ညါလၢ social media အဖီခိၣ်န့ၣ် တဲတထံၣ်န့ၣ် အဝဲဒၣ်ကဲသိးဒီးလၢသုးခိၣ်ကျၢၢ်နဒါတဂၤန့ၣ် အတဂ့ၤဘၣ်အဃိန့ၣ် အဖိတအိၣ်လီၤဘၣ်. ပမ့ၢ်ဘၣ်တဲနာ်က့ PC နာ်က့အတဂ့ၤက့ၤဘၣ်သၢ ပှၤ PC ဟဲက့ၤလၢ KTLA အိၣ် က့ၤလၢ KNLA အိၣ် DKBA နာ်က့ အလီၤဖးခံဖုဖုသၢဖုဖု တုၤလၢလၢ DKBA အိၣ်ဝဲဒၣ်ပှဲၤဖုလီၤ ဘိစတံ ဘိရွှ့ဝါ ဘိဘံၣ် ဖဲန့ၣ်ယ့ၢ်ပူၤန့ၣ် လၢညါခါလီၤဖးန့ၣ် မီၤဆံၣ်သူတဖုဒံး. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် အဝဲကဲဒၣ်ပှၤကညီလၢလၢ ဘၣ်သးဃုထံၣ်ဒၣ် KTLA အတၢ်ဂံၢ်စၢ်ဘါစၢ်ဒီး ဘၣ်သးတဲဖျါ ကဲသိးဒီးကမျၢၢ်ထံဖိကီၢ်ဖိထံၣ်ကမၣ်ထီၣ်ဝဲဒ်အံၤဒ်နုၤ. အဃိန့ၣ်ဒီး အဝဲဒၣ်ပှၤဒုးပတဲတတီလီၤ တမ့ၢ်လၢပအိၣ်လၢ ပှၤထံၣ်လၢပဆၢထၢၣ်လၢ KTLA အဃိန့ၣ် KTLA တၢ်ကမၣ်မ့ၢ်အိၣ်န့ၣ်နီၤ Thank you, thank you. KTLA အတၢ်ကမၣ်မ့ၢ်အိၣ်န့ၣ် ပတဲလၢ KTLA တၢ်ကမၣ်အိၣ်လီၤ. ဒီးတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်တကြၢးတဘၣ်ဘၣ်သ့ၣ်န့ၣ် အဝဲဒၣ်ပတဲလၢတကြၢးတဘၣ်ဘၣ်လီၤ. ကဲသိးဒီးလၢလၢ ခဲအံၤန့ၣ် လၢညါခါန့ၣ် မတၤတဂၤလဲၣ် ကၠီအဲၣ်စ့ဝါက့ၤမ့ၢ်ဧါ, အဲၣ်စ့ဝါက့ၤသုတဲ ဖုချၢၣ်က့ၤသုတဲ ပှၢ်သုန့ၢ်ဂံၢ်န့ၢ်ဘါက့ၤမး ဒ်သိးဒီးလၢ KTLA ကလီၤပှီၢ်အဂီၢ်န့ၣ် ခဲခဲစီၤအ့ကလ့ၣ်က့ၤဒီးသုတဲ သုန့ၢ်ဂံၢ်န့ၢ်ဘါဂ့ၤမး ယကဲသု KTLA လၢအကစံၣ်ဖျိးန့ၣ် အိၣ်ဒီဒူၣ်ဒံး ဘၣ်လဲၣ် မၤတၢ်တဘၣ်ဘၣ်ပှၤသ့ၣ်ညါအဃိသတးန့ၣ် ကဘၣ်စံၣ် ဖြေရှင်း တၢ်ဂ့ၢ်တဘူၣ်ဘၣ် ကဘၣ်စံၣ်ဒံးအိၣ်ဒီဒူၣ်ဒံး အဃိန့ၣ် ဂုာ်ကျဲးစၢး မၤအါထီၣ်သု view ဂုာ်ကျဲးစၢး တၢ်လၢပှၤတဂၤမ့ၢ်က့ၤမ့ၢ်က့ၤန့ၣ် ဟးဃုသ့ၣ်ညါန့ၣ်နီၤ. ယကတဲသု ဖဲလၢစီၤအ့ကလ့ၣ်အံၤန့ၣ် အတကတၢၢ်ဒံးဘၣ် အိၣ်ဒံး အိၣ်ဒံး. ကဲသိးဒီးလၢလၢဟၢ Oh, thank you, thank you from Switzerland. အိ ယပရ့သးအိၣ်လၢ Switzerland မ့ၢ်, အဃိန့ၣ် ယကတဲသု, သုတဘၣ်လိၣ်ဆိကမိၣ်လၢလၢဖဲစီၤအ့ကလ့ၣ်အံၤန့ၣ် KTF ကလ့ကလီၤပှီၢ်တဂ့ၤ. အကိးဒံး စကဲမူကဖီၣ်ထိၣ်ဒီဒူၣ်ဒံးလၢကဘၣ်စံၣ်န့ၣ် ဘၣ်လဲၣ် ပှၤတမၤတၢ်မ့ၢ်တၢ်တီဘၣ်, ပှၤဟဲမၤအီၣ်တၢ်ပၢၢ်ဆၢပတတူၢ်လိာ်ဘၣ်, ဒီးပှၤကညီလၢဟဲကဲတစိၤနာ်က့ပတတူၢ်လိာ်ဘၣ်, ဒီးပှၤကညီလၢကဟဲမၤဟးဂီၤတၢ်နာ်က့ပတတူၢ်လိာ်ဘၣ်. အဃိန့ၣ် ပှၤကညီလၢလၢ တပာ်လီၤသးလၢ ဒ်သိးအဝဲသ့ၣ်အီဝဲသ့ၣ်စးယံာ်ထံလၢလၢ ယကမၤလၢယထံကီၢ်ဒီးပှၤကလုာ်အဂီၢ် တူၢ်ဆါသးတကဲဘၣ်သ့ၣ်တဖၣ်န့ၣ် ကဘၣ်ဟးဒံးထီၣ်ဒံးဒီဒူၣ်ဒံး. ဖဲစီၤအ့ကလ့ၣ်တကတၢၢ်ဒံးဘၣ် သုကနၢ်ဟူဘၣ်ဒံးဒီဒူၣ်ဒံး ပတတဲသုဘၣ်, မတၤတဂၤဘိလဲၣ် မတၤတဂၤဘိလဲၣ် ပတတဲသုဒံးဘၣ်နီၤ အိၣ်ဒံး. အဘၣ်မနုၤအဃိသတးလၢလၢ ပဝဲပ KTLA န့ၣ် အဘၣ်ဟးထီၣ်, ဟးထီၣ်န့ၣ် ပှၤပာ်ဖျါဖျါဖျါပျီပျီလီၤ. အဘၣ်လဲၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်လၢလၢ တၢ်ကရၢကရိပူၤန့ၣ် ဂ့ၤတဂ့ၤ ကြၢးတကြၢး, ဒီးမ့ၢ်ပှၤကညီတဂၤလၢတူၢ်ဆါသးကဲ တူၢ်ဆါသးတကဲ ပှၤကညီတဂၤလၢ အသးအိၣ်တၢ်ပၢၢ်ဆၢတသးအိၣ်တၢ်ပၢၢ်ဆၢန့ၣ် ပကထံၣ်ဘၣ်က့ၤဒီးကဖျါထီၣ်က့ၤပျီပျီရှဲရှဲဒီး ပှၤကညီလၢအိၣ်တ့ၢ်က့ၤသ့ၣ်တဖၣ်န့ၣ် ကကွၢ်လိဝဲဒၣ်ပှၤကညီလၢဘၣ်စံၣ်တမှံ, ပှၤကညီလၢဘၣ်ဟး, ပှၤကညီလၢဘၣ်တၢ်ထုးထီၣ်သ့ၣ်တဖၣ်န့ၣ် ပှၤလၢအိၣ်တ့ၢ်သ့ၣ်တဖၣ်န့ၣ် ကကွၢ်လိက့ၤဝဲဒၣ် ဒ်သိးဒီးလၢတၢ်အိၣ်မူသကဲးပဝးသ့ၣ်တဖၣ်န့ၣ် Thank you. အဝဲဒၣ်အိၣ်မူက့ၤသ့ၣ်တဖၣ်န့ၣ် ကအိၣ်မူက့ၤဝဲလၢဒ်သိးဒီးလၢတၢ်ပၢၢ်ဆၢတၢ်နဲၣ်ကျဲလီၤ, အဝဲဒၣ် အလီၢ်အကျဲန့ၣ် ကအိၣ်မူပိာ်ထွဲက့ၤဝဲဒၣ် အဃိသတးန့ၣ် ပှၤမၤဝဲဒ်အံၤလီၤ. အဃိန့ၣ်ဒီးသုတဘၣ်လီၢ်ဟၢ အဝဲဒၣ် တဲတဘၣ်ဘၣ်အံၤဘၣ် တဲခီ တၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့တဲဒီးတမ့ၢ်လၢတဲလၢတၢ်မ့ၢ်တၢ်တီဘၣ် အဃိသတးဒီးပမဲာ်ဆှးန့ၢ်သုဂီၢ်အဃိန့ၣ် ပဘၣ်ဟဲရှင်းပြက့ၤသုမ့ၢ်နီၤ. ယတဲသုဖဲစီၤအ့ကလ့ၣ်တကတၢၢ်ဒံးဘၣ်နီၤ KTLA လၢကိးလီၤသးလၢဘိတဲဂ့ၤသံဝါသံတဒူၣ်န့ၣ် လၢတမၤဘၣ်, ထးခိၣ်တဲကစၢ်တမၤဘၣ်, ပှၤကညီလၢမၤတၢ်နီၢ်ကီၢ်သ့ၣ်တဖၣ်န့ၣ် တူၢ်ဆါသးသ့ၣ်တဖၣ်န့ၣ် တဖျါဘၣ်သ့ၣ်တဖၣ်န့ၣ် ပှၤကညီလၢတူၢ်ဆါသးန့ၣ် ကတူၢ်ဆါသးလီၤ. ကဂုာ်ကျဲးစၢးမၤလၢအဂ့ၤကတၢၢ်လီၤ. ဒီးပှၤကညီလၢဟဲမၤအီၣ်တၢ်ပၢၢ်ဆၢသ့ၣ်တဖၣ်န့ၣ် တူၢ်ဆါသးတန့ၢ်ဘၣ်ဒီးကစံၣ်လီၤ. စံၣ်အဃိန့ၣ် တမ့ၢ်လၢလၢ KTLA ကရၢခိၣ်တဂ့ၤဘၣ်, KTLA ခိၣ်နၢ်တဂ့ၤဘၣ်, တမ့ၢ်ဘၣ်. တၢ်ကရၢကရိကိးဖုဒဲးန့ၣ် အိၣ်ဒီးတၢ်ဘၣ်ဂ့ၤကိးဖုဒဲးလီၤ. PC နာ်က့အိၣ်ပှဲၤဖုလဲၣ်, DKBA အိၣ်ပှဲၤဖုလဲၣ်, KNU မးကခဲမးန့ၣ် ကလီၤဖးပှဲၤဖုလဲၣ်, အိၣ်ခိးကွၢ်ပၠး, သုတလီၢ်သူၣ်ခုသးခုဒဲစုတဂ့ၤ. ပှၤကညီလၢလၢတမ့ၢ်လၢလၢပာ်လီၤသးလၢအကမၤတၢ်ပၢၢ်ဆၢဘၣ်, ဟဲမၤအီၣ်တၢ်ပၢၢ်ဆၢလဲၣ်န့ၣ် ပတလီကီစ့ၢ်ကီးဘၣ်. ဒီးတမ့ၢ်လၢအကမၤလဲၤထီၣ်လဲၤထီဝဲဒၣ် တၢ်ကရၢကရိတဖျၢၣ်ဒီးတဖျၢၣ်ဘၣ်. ပှၤလီၤဟၢ ပှၤဟးထီၣ်တဂၤဝံၤတဂၤဒီး ပှၤစကဲမူဒီး ပတဲဘၣ်မိၢ်နီၢ် ဆိကမိၣ်တဂ့ၤ. တၢ်ဖံးတၢ်မၤလၢလၢ စကဲမူမၤမ့ၢ်ဂ့ၤ, တၢ်ဖံးတၢ်မၤလၢလၢ ပှၤသ့ၣ်တဖၣ်လၢဟးထီၣ်သ့ၣ်တဖၣ်န့ၣ် မ့ၢ်ပှၤဒ်လဲၣ်တကလုာ်လဲၣ်ခီဒုန့ၣ် သုကပဲာ်ထံနီၤဖးကဒါက့ၤ. ပှၤဆၢကတီၢ်ခဲခဲအံၤ တမ့ၢ်ပှၤဟဲမၤအီၣ်တၢ်ပၢၢ်ဆၢဆၢကတီၢ်ဘၣ်. ပှၤဟဲဟ့ၣ်လီၤပှၤသးလၢပှၤထံကီၢ်ဒီးပှၤကလုာ်အဂီၢ်. နဘၣ်သးအိၣ်ဂ့ၤအိၣ်ဝါ, နဘၣ်သးဆ့ၣ်နီၤအီကသံၣ်ဒီတနံၤ, နဘၣ်သးခးကျိဒီတနံၤ, နဘၣ်သးအိၣ်လၢနကစၢ်ကျိၤကျါ, တမ့ၢ်နဟဲမၤတၢ်ပၢၢ်ဆၢဘၣ်. ဒီးတၢ်သိၣ်တၢ်သီနမ့ၢ်တပိာ်ထွဲဘၣ်နာ်က့န့ၣ် ပှၤကဘၣ်နီဟးထီၣ်နၤလီၤ. ဒီးပှၤကညီတနီၤတချုးဘၣ် နီဟးထီၣ်ဘၣ်န့ၣ် သ့ၣ်ညါလီၤအတၢ်ဂံၢ်စၢ်ဘါစၢ်, သ့ၣ်ညါလီၤအတၢ်ကမၣ်အဃိန့ၣ် စံၣ်ဆိတနီၤဒံး နဟါ. အိၣ်ဒံး လၢ KTLA အကျါန့ၣ် သုကနၢ်ဟူဘၣ်လၢ ဟးထီၣ်လၢ KTLA ကပျဲၤလၢလၢ BGF ကက့ၤကဒါလၢ KNLA ဒီဒူၣ်ဒံးကိးတဂ့ၤ. ဘၣ်ဆၣ်သနာ်က့ ဒ်အလဲၤဒီဒူၣ်အသိးန့ၣ် ကဟဲကဒါဒီဒူၣ်စ့ၢ်ကီးလီၤ. အဘၣ်လဲၣ် ခီဖျိလၢလၢ ပှၤဖံးပှၤမၤအပူၤန့ၣ် မ့ၢ်တၢ်သိၣ်တၢ်သီအိၣ်ဒ်လဲၣ်ဒီး ဘၣ်မၤဒ်လဲၣ်န့ၣ် ပှၤကညီဘၣ်လူၤပိာ်ထွဲတၢ်သိၣ်တၢ်သီဒ်လဲၣ်န့ၣ် အဝဲကအိၣ်ဒၣ်န့ၣ် သုတဘၣ်ဆိကမိၣ်လၢအီစီၤအ့ကလ့ၣ်တဂၤလီၤလဲၣ်. ပှၤဟဲဝဲလီၤပှဲၤဂၤလဲၣ် သုသ့ၣ်ညါ, သုတသ့ၣ်ညါဘၣ်. ကၠီအဲၣ်စ့ဝါကၠီလၢအပှၤ 400 အပှၤက့ၤထီၣ်ကဒါပှဲၤဂၤလဲၣ် သုသ့ၣ်ညါ, သုတသ့ၣ်ညါဘၣ်. သုသ့ၣ်ညါလၢအီအဲၣ်စ့ဝါက့ၤလၢ KNLA စဲလံ ပှၤ KNU ထုးထီၣ်လံလံလၢအဲၣ်စ့ဝါက့ၤမၤသကိးတၢ် ပှၤ 200 တဲလၢ 400, 400 တဲလၢ 600 မ့ၢ်ဝံၤန့ၣ် အဲၣ်စ့ဝါပှၤက့ၤစံၣ်တမှံစံၣ်တပျီၤကဒါလၢ KTLA အကျါန့ၣ် မတၤတဂၤတီၣ်ဖျါလၢလဲၤခိၣ်လဲၣ်, မတၤတဂၤမးတီၣ်ဖျါထီၣ်ဘၣ်. လၢအဝဲက့ၤန့ၣ် ပှၤသုတဲလီၤဂ့ၤမးမ့ၢ်ဧါ. ဒ်န့ၣ်လီၤ. ကဲသိးဒီးလၢသုတၢ်မိၣ်န့ၢ်သးလီလၢ KTLA ကလီၤပှီၢ်ခဲခဲ အပှၤဒူၣ်အံၤလီၤပျံၤလီၤပြါလဲလိာ်, အပှၤဒူၣ်လီၤပျံၤလီၤပြါလဲလိာ်. ဆိကမိၣ်တဂ့ၤ. ခီဖျိလၢနသုဟဲအိၣ်ထံချၢကီၢ်ချၢနာ်က့န့ၣ်မး နသုခိၣ်နူာ်န့ၣ် သုလူၤမ့ၢ်အီၤလဲၣ် ခီၣ်မ့ၢ်တကဲမးတချုးဘၣ်အဃိန့ၣ် သုတၢ်ဆိကမိၣ်န့ၣ်အိၣ်ဖဲအပတီၢ်တထဲန့ၣ်လီၤ. ပကကနၣ်ဆီဆ့ပျိဝါအတၢ်တဲ ဒီးပကတဲဆၢကဒါဝဲဒၣ်လၢ အတၢ်ကစီၣ်န့ၣ်ဘၣ်တဘၣ်မးနီၤ. ဘၣ်ဆၣ်သနာ်က့ အတၢ်ကစီၣ်တခါအံၤန့ၣ် အပာ်လီၤဝဲဒၣ် 17 နၣ်ရံၣ်, ပှၤ view အတၢ် 36 ဂၤ, no comment. ယွၤဆိၣ်ဂ့ၤပကိးသုလံ ယသးအိၣ်ဆၢဆၢဝါ ယပှၤကလုာ် မ်သုဘၣ်မုာ်ဒီးပလီၢ်သုသးထီဘိန့ၣ်တက့ၢ်. တနံၤညါအံၤတၢ်ကစီၣ်ဒီး အိၣ်ဝဲဒၣ် ပူၤစဲးပူၤစဲးနီၤ. အဆိန့ၣ် အဝဲန့ၣ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်တခါလၢအမ့ၢ်ဝဲဒၣ် ဖဲ 23 သီအနံၤ, 23 သီအနံၤန့ၣ် အဝဲန့ၣ် KTLA အဝဲၤဒၢးခိၣ်, အဝဲၤဒၢးခိၣ် သုးခိၣ်ဒိၣ်ဖိ လၢအမ့ၢ်ဝဲဒၣ် မ့မ့ၢ်အဝဲၤဒၢးခိၣ်န့ၣ် အဝဲန့ၣ်ဟီန့ၣ် ကဘၣ်မ့ၢ်ဝဲဒၣ်သုးခိၣ်ကျၢၢ်ဖိ, အသုးခိၣ်ကျၢၢ်ဖိလၢအမ့ၢ်ဝဲဒၣ်စီၤအ့ကလံး ဖဲ 23 သီအနံၤန့ၣ် အဝဲန့ၣ် က့ၤမၤသကိးတၢ်ဒီး BGF, က့ၤမၤသကိးတၢ်ဒီး BGF လၢဒိးကိးလီၤက့ၤအသးလၢ KNA အဝဲန့ၣ်န့ၣ် BGF န့ၣ် နကိးသးလၢ KNA လၢၤဘၣ်. ဖွဲ့စည်း ဒီးကျိဒိၣ်ကျိဆံးန့ၣ် အခိၣ် 30 န့ၣ်လီၤ. အဝဲန့ၣ်န့ၣ် ပဒိးန့ၢ်ဘၣ်ဒၣ်တၢ်ကစီၣ် ဒ်န့ၣ်အသိးဒီး ပထံၣ်ဘၣ်ဒၣ်လၢ ယကတဲနၤစ့ပျိၢ်ဝါ, နဒိးန့ၢ်တၢ်ကစီၣ်တမ့ၢ်ဘၣ်, နဟးဖးန့ၢ်ဘၣ်လၢပှၤကွဲးထီၣ်တၢ်လၢ line ခိၣ်, နဟါ, မတၤဟဲဆှၢန့ၣ်တၢ်ကစီၣ်ဝဲအံၤလဲၣ်. ဟါ, မတၤတဂၤဟဲဆှၢနၤတၢ်ကစီၣ်, မတၤတဂၤမ့ၢ်တဟဲဆှၢနၤတၢ်ကစီၣ်ဘၣ်. နလဲၤထံၣ်လၢ ဘၣ်မိၢ်ကွဲးထီၣ်ဝဲဒၣ်လၢ social media အဖီခိၣ်လၢစီၤအ့ကလံးက့ၤလီၤန့ၣ် လၢအကျိခိၣ် 30 ဝံၤန့ၣ် နဒိးဟၢလၢပှၤဟၢမၢ်မိၢ်တၢ်ကွဲးအဖီခိၣ်န့ၣ် နသုထံၣ် ပှၤ share အါ, ဘျီဒ်န့ၣ် သုတဲထွဲအခံဒ်န့ၣ်လီၤ. မတၤတဂၤမ့ၢ်တဟဲဆှၢန့ၢ်သုတၢ်ကစီၣ်ဘၣ်. သုတဲဒၣ်ကဲသိးဒီးမၢ်မိၢ်လီၤ. မၢ်မိၢ်နာ်က့တဲလီၤက့ၤဝဲတနံၤညါ အိၣ်ခိးကွၢ်ပၠး, အိၣ်ခိးကနၣ်ပၠးကဒါနီၤ. အါမး အဝဲန့ၣ် အဝဲန့ၣ် သုးခိၣ်စးလိ ဒီးအဝဲန့ၣ်သုးခိၣ်တပၢၤထူ, အဝဲန့ၣ်လဲၤထံၣ်လိာ်အသးဒီး အဝဲသုးက့လွံၢ် သုးက့ခိၣ် သုးက့လွံၢ် ပှၤဘၣ်မူဘၣ်ဒါသ့ၣ် န့ၣ်တဲကြီဒီးတၢ်ဒီးလံ. သုးခိၣ်စးလိတလဲၤထံၣ်လိာ်သးသုးက့လွံၢ်သုးက့ခိၣ်နီတထံၣ်ဘၣ်. တဲကြီဒီးတၢ်ဒီးလံ နကနၣ်ဝဲ. သုးခိၣ်စးလိန့ၣ် က့ၤလီၤဖဲန့ၣ်န့ၣ် အက့ၤမၤသကိးတၢ်လၢ ပှၤသုးက့လွံၢ်သုးဖိ, ဘၣ်ဆၣ်သနာ်က့န့ၣ် သုးက့လွံၢ်သုးက့ခိၣ်န့ၣ် တတူၢ်လိာ်အီၤဘၣ်. မတၤတဂၤဆှၢ message လဲၣ်, ကၠီၤရါရါ. ကၠီၤရါရါန့ၣ် သုးက့လွံၢ်ဖိလ့န့ၣ် သုးက့လွံၢ်သုးက့ခိၣ်ဖိလ့ကိးဖိလၢကၠီၤရါရါအိၣ်န့ၣ်, တဲဘၣ်ကၠီၤရါရါလၢလဲၤတဲဘၣ်စးလိန့ၣ် အမ့ၢ်တခးတၢ်လၢ NUG တၢ်ပၢတၢ်ပြးဖးလၢ်ဒီး အမ့ၢ်တက့ၤပျီတလဲအသးလၢ KNLA ဘၣ်န့ၣ် အလၢဝဲသးတတူၢ်လိာ်အီၤလၢသးဟီၣ်ကဝီၤဘၣ်. ဘၣ်ဆၣ်နာ်က့ ဘိၣ်စးလိန့ၣ် တဲဆၢကဒါကၠီၤရါရါဒ်လဲၣ်, က့ၤတဲဘၣ်ကဒါ နသုးက့ခိၣ်ကၠီၤဖိလ့န့ၣ် ယမ့ၢ်ဘၣ်ဒုးလၢ NUG ဖးလၢ် KNLA ဖးလၢ်န့ၣ် ယတဒုးဘၣ်. ယကထီထီၣ် KTLA အဘဲတစ့ဒီး ယကဒုးသကိးတၢ်လီၤ. ဝံၤန့ၣ်ကၠီၤရါရါက့ၤတဲဖိလ့ဘှး, ကၠီၤရါရါကစၢ်န့ၣ် ကိးဖိလၢကၠီၤရါရါအိၣ်န့ၣ် နဟါ, မတၤတဂၤမးတလဲၤထံၣ်လိာ်သးလၢကၠီၤဖိလ့ဘၣ်. ကၠီၤဖိလ့န့ၣ် အတတူၢ်လိာ်ကၠီၤအဝဲဒၣ် KTLA လၢအဟီၣ်ကဝီၤဖဲန့ၣ်ဘၣ်. တၢ်လၢကၠီၤဖိလ့န့ၣ် အတူၢ်လိာ်ဝဲမတၤတဂၤလဲၣ်. အတူၢ်လိာ်ဒၣ်ဒဝဲၢ်တၢ်မတီၤလၢလဲၤဒုးဖျိးဝဲဒၣ်သုးခိၣ်အဲၣ်ဖိအတၢ်လီၢ်န့ၣ် လဲၤပာ်ထီၣ်ဒၣ်ဒဝဲၢ်တၢ်မတီၤဖဲန့ၣ် လၢခံလံၣ်အီၣ်ဝဲကျိၣ်ဝဲစ့န့ၣ် ဒဝဲၢ်တၢ်မတီၤဒိၣ်စိဒိၣ်ကမီၤဒၣ်လၢသုးရ့ၣ် 10 ဟီၣ်ကဝီၤန့ၣ် ကၠီၤဖိလ့မၤတဘၣ်နီတကၠိၢ်ဘၣ်. နဟါ, တဲကြီတၢ်ကစီၣ်တဂ့ၤ. လၢကပာ်ဖှိၣ်ထီၣ်ဒီးကဒုးသကိးတၢ် ကမၤလီၤပှီၢ်ကွံာ်ဝဲဒၣ် ပမၤသီကၠၢသူ ပမၤသဘိန့ၣ်လီၤ. ကမၤသီကၠၢ, နကနၣ်စးလၢအတဲန့ၣ် ကဒုးသကိးတၢ် ကမၤသီကၠၢ, ကမၤသီကၠၢထီၣ်တၢ် ကဒုးဒၣ်ယဲသိးဒီးသဘိန့ၣ်လီၤ. တၢ်တဲယၤတၢ်န့ၣ် ဟါ, မ့ၢ်ယၤန့ၣ်သုးက့လွံၢ်လၢ သုးခိၣ်ထူထူ, သုးခိၣ်ထူထူမ့ၢ်ဂ့ၤ သုးက့လွံၢ် ဒုးယၤခိၣ်မ့ၢ်ဂ့ၤ မ့ၢ်ယဲသဘိယဲလီၤသုး. ခဲခဲအံၤ အဝဲဒၣ်ဟ ခဲခဲအံၤသုးက့လွံၢ် အဝဲဒၣ်ဒုးယၤခိၣ်နာ်က့မၤသကိးလၢဘိၣ်စးလိထံၣ်လိာ်သးတဲသကိးတၢ်လီၤဒီး မ့ၢ်ယဲန့ၣ်ပှၤတဒူၣ်န့ၣ် နလဲၤကိးလၢသဘိသၢ ပမ့ၢ်ဘၣ်သးတဲဆါတၢ်န့ၣ်မး, ပတဲလီၤတၢ်ကစီၣ်ဘျီ ပတဲဆါဝဲဝ့ဖးဝဲရှင်းရှင်း, မၤသးလီၤတၢ်ကစီၣ်လိၤလိၤ မတၤဒ်လိၤလိၤ ပမ့ၢ်တဘူၣ်တၢ်ဘၣ်န့ၣ် ပအိၣ်ခူသူၣ်လၢပမၤန့ၢ်ကတၢၢ်ဖးလၢ် လဲၤမၤက့ၤကးဆိန့ၣ်, နဟါ, ဆ့ပျိၢ်ဝါ, ယတဲနၤ, နဟဲလၢထံကျိကီၢ်ချၢ နဘၣ်ဆ့ၣ်နီၤလုၢ်အီၣ်နဖိနမါ, တမ့ၢ်နဖိနမါဘၣ်ဆ့ၣ်နီၤလုၢ်အီၣ်နၤဘၣ်. အဃိန့ၣ် နမ့ၢ်ဘၣ်သးတဲတၢ်ကစီၣ်လီၤန့ၣ် နမ့ၢ်ဘၣ်သးတဲတၢ်ပဲာ်ထံနီၤဖး, တဲလၢယဟဲတဲဒၣ်တၢ်ပဲာ်ထံနီၤဖး, ဝဲန့ၣ်နပာ်ဖျါထီၣ်နသူၣ်နသး နကလ့ၢ်နမီၢ်နပှ့ၤနကဖုလၢအတီအလိၤဧါ, ဒီးနသူၣ်က့ၣ်နသးကါ, တဘၣ်မ့ၢ်ဝဲဒၣ်လၢဟးဒုးတဲလၢတၢ်ကစီၣ်အဖီခိၣ်တဂ့ၤ, တမ့ၢ်တၢ်ကစီၣ်အဖီခိၣ်ဘၣ်. 17 သီ, တလါညါအံၤ 17 သီန့ၣ် အဝဲန့ၣ် ပဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ် KTLA ခိၣ်ဘျးနၢ် အနီၢ်ကစၢ်ဒၣ်ဝဲ လဲၤထီၣ်တၢ်ဆါဟံၣ်လၢနိၣ်ဖိ ဒီးလၢတၢ်အိၣ်သးသ့ၣ်တဖၣ်အကလုာ်ကလုာ်ဖီခိၣ်အီၤဒုး နိၣ်ဖိမ့ၢ်အူဖးလဲၣ် မၤန့ၢ်ဘၣ်ဝဲဒၣ်တၢ်ဂ့ၢ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့လၢကီၢ်လၢဟါလၤဟီန့ၣ် ပဒိးန့ၢ်ဘၣ်ဝဲဒၣ်လၢ ဘၣ်ဒိးကွံာ်ဝဲဒၣ်အခီၣ်န့ၣ်လီၤ. ဒ်သဒ့ဒွဲအါန့ၣ် ဒ်သဒ့ဒွဲအါသနာ်လိုက်တာရှင်နော်. တဲလၢ 5 လါဘဲ 17 သီ အဝဲဒၣ် သုးခိၣ်ဘျးနၢ်န့ၣ် တၢ်လဲၤထီၣ်တၢ်ဆါဟံၣ်လၢနိၣ်ဖိ ဘၣ်ဒိးတိာ်ဝဲအခီၣ်. တၢ်လၢသုးခိၣ်ဘျးနၢ်န့ၣ် အဝဲတလဲၤထီၣ်တၢ်ဆါဟံၣ်လၢနိၣ်ဖိဘၣ်, ဒီးတဘၣ်ဒိးတိာ်စ့ၢ်ကီးအခီၣ်ဘၣ်. သဒ့ပြောတာလည်း သနားလိုက်တာရှင်. ယသးကညီၤဘၣ်နၤညါ လၢခံမ့ၢ်ဘၣ်တဲဘၣ်သး KTLA တၢ်ကစီၣ်န့ၣ် ဟဲဃ့လၢယအိၣ် ယခံနၤတီတီလိၤလိၤလီၤ ယတလံၣ်တၢ်ဘၣ်. နၢ်ဟူဧါ. လီၤသးကညီၤညါ ပှၤတဲသဒ့တဂၤအံၤ, တဲအီၤလၢပှၤလဲၤထီၣ်ဒီးတၢ်ဆါဟံၣ်န့ၣ် သ့ၣ်ညါလၢ 5 လါဘဲ 17 သီဒီး ဟးတဲကြီဒီးတၢ်မုၢ်နံၤမုၢ်သီဒီးန့ၣ် အင်္ဂလိပ်, စီၤအင်္ဂလိပ်ဟီန့ၣ် အဝဲန့ၣ်ပဒိးန့ၢ်ဘၣ်ဝဲဒၣ်တၢ်ကစီၣ်လီၤတံၢ်လီၤဆဲး, တဒိးန့ၢ်တၢ်ကစီၣ်နီတကၠိၢ်ဘၣ်, ဟးဖးန့ၢ်လၢပှၤ live ခိၣ်ဘျီဒီး ဟးတဲလီၤကြီလဲလဲ. ပနၢ်တပၢၢ်ပတသ့ၣ်ညါဘၣ်အဃိန့ၣ်ဒီး အဝဲလၢအတၢ်တူၢ်ဘၣ်ခီၣ်ဘၣ်ဒ်လဲၣ် အဖီခိၣ်အီၤန့ၣ် ပကတဲကျၢၤနၤသုအတၢ်တူၢ်ဘၣ်ခီၣ်ဘၣ်, ဒီးကးတၢ်ကစီၣ်လၢအသီသီန့ၣ် ပကထုးထီၣ်ရၤလီၤန့ၢ်သု, ရၤလီၤတထံၣ်, ဘၣ်ဃးဝဲဒၣ်လၢစီၤအ့ကလံး အဝဲက့ၤမၤသကိးတၢ်ဒီး အဝဲန့ၣ် KNA အက့ၤမၤသကိးလၢ BGF လၢအမ့ၢ်ဝဲဒၣ် BGF အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအလီၤတံၢ်လီၤဆဲးန့ၣ်လီၤ. ကဲ ပကလဲၤဆူညါ ဘၣ်ဃးဝဲဒၣ်လၢ BGF လၢအအိၣ်ဝဲဒၣ်လၢ အကြမ်းဖက် ပမာသောင်းကျန်းသူ ပမာသူပုန် အစုဖီလာ်အပူၤန့ၣ် အမၤဝဲဒၣ်အကြမ်းဖက်တၢ်လံၣ်တၢ်လီတခါ လံၣ်အီၣ်လီအီၣ်ဝဲဒၣ် US dollar 3.8 billion ဟးတဲကျီလီၤ. အဝဲန့ၣ်ဖဲလါမ့ၤ 22 သီ, ဖဲလါမ့ၤ 22 သီနီၤ, လါမ့ၤ 22 သီအနံၤန့ၣ် report ပာ်ဖျါထီၣ်ဝဲဒၣ်န့ၣ်လီၤ. သုးခိၣ်ဖးဒိၣ်စီၤဆံၣ်သူး လၢအမ့ၢ်ဝဲဒၣ် BGF ပှၤတီခိၣ်ရိၣ်မဲအဒိၣ်ကတၢၢ်တဂၤ BGF အဂီၢ်လၢအကဘၣ်ဃးဒီး တၢ်လံၣ်အီၣ်တၢ်မၤဖးဒိၣ်တခါအံၤ ယကတဲနၤစ့ပျိပှၤ, တၢ်လၢပှၤတဲတၢ်ကစီၣ်န့ၣ်မး, တၢ်လၢပှၤတဲတၢ်ကစီၣ်န့ၣ်မး, ကဲသိးဒီးတၢ်ကစီၣ်န့ၣ် ပှၤဘၣ်တဲဒၣ်ယသိးဒီးသရၣ်ဒဲနံၤသ့ၣ်န့ၣ် ဟဲလီၤခဲခဲအံၤ, ဝံၤန့ၣ် 1 နၣ်ရံၣ် 2 နၣ်ရံၣ်အတီၢ်ပူၤ ပှၤတဲကဒါဝဲ, ပှၤခဲခဲအံၤန့ၣ် ဆီလၢ နတဲလီၤတၢ်ကစီၣ်န့ၣ် လၢလါမ့ၤ 31 သီ 2024 ပှၤတက့ၤတဲတၢ်ကစီၣ်လၢဟၢလါမ့ၤ 22 သီဘၣ်, ပှၤတက့ၤတဲတၢ်ကစီၣ်လၢ 5 လါဘဲ 17 သီဘၣ်, ပှၤတက့ၤတဲဝဲဒၣ်တၢ်ကစီၣ်လၢလါမ့ၤ 23 သီဘၣ်, တၢ်န့ၣ်တမ့ၢ်ပှၤတဲတၢ်ကစီၣ်ဘၣ်. နတဲတၢ်ကစီၣ်ယဲအံၤ ပှၤသုးဖိသံလၢာ်လံအိၣ်လၢတၢ်မဲာ်ညါန့ၣ် နမွၤ ပာ်လီၤသးလၢတၢ်ကစီၣ်သန့ဒီး ပှၤကညီလၢပာ်ဟၢအဝဲဒၣ် မ့ၢ်လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲဒၣ်ဆ့ပျိဝါတဒုအံၤလၢကမၤထီၣ်ဝဲဒၣ် ဂ့ၢ်ဂီၤအူတၢ်ကစီၣ်မ့ၢ် သုသံလၢာ်လံ အဝဲဒၣ်ဂ့ၢ်ဂီၤအူကစၢ်ရၤတတဲလီၤတၢ်ဒံးဘၣ်န့ၣ် ဝဲန့ၣ် သုကဘၣ်ပျုၢ်ထီၣ် ပယီၤဝဲသုလၢာ်လံ ပယီၤခးတံၢ်သု သုသံလၢာ်လံဝဲန့ၣ် တၢ် ဘၣ်သးတဲပှၤဂ့ၢ်န့ၣ် ဘၣ်သးတဲပှၤဂ့ၢ်န့ၣ် ဃုသ့ၣ်ညါမ့ၢ်မိၢ်နီၢ် ဘၣ်သးတဲဘၣ်သးထံရူၢ်ကီၢ်သဲးလၢဘၣ်ဃးဒီး KTLA ဧါ ဃုသ့ၣ်ညါ သုးခိၣ်ဘျးနၢ်ဒီးက့ၤအိၣ်ကဒါလၢထံကပျၢၤစခါခီၣ်ထံးလံ အခီၣ်လဲၤတုၤဒီး ပှၤလဲၤဒီၣ်တုၤဒီးတၢ်ဆံးလီၤ. ပှၤခီၣ်ဘၣ်ပဲလၢဘျါအ့ၣ်အီၤလီၤ. ပှၤခီၣ်ဘၣ်ပဲလၢဘျါအ့ၣ်ဒီး အဘျိးအဘျးဝဲတစဲးတမှဲးဒီး ပှၤဘၣ်ထီၣ်ဝဲတၢ်ဆါဟံၣ်တတးဖိတသီခံသီ အအံၤတနံၤညါအံၤ အအံၤမုၢ်တနံၤအံၤန့ၣ် ဘၣ်ယၤ အကဘၣ်လဲၤဃဲၣ်လီၤကဒါအလုၢ်လၢပှၤဆးန့ၢ်အခီၣ်လၢ်န့ၣ်မ့ၢ် ပှၤလဲၤဒီၣ်တုၤဒီးအခီၣ်ဒီးဆံးလဲၣ် ဟါ တၢ်ကစီၣ်ညါကမၣ်လဲၤလဲၤ ဝံၤန့ၣ်လဲၤထံၣ်လၢမၢ်မိၢ်ကွဲးထီၣ်ဒၣ်ကၠီၤအ့ကလ့ၢ်က့ၤလီၤကၠီၤဝဲဒၣ်ကျိအခိၣ် 30 KTLA န့ၣ် အကျိန့ၣ်လၢအကပိၢ်လၢအခိၣ် 30 လၢကၠီၤအ့ကလ့ၢ်ဘၣ်က့ၤလီၤစံၣ်ကၠီၤန့ၣ် အတအိၣ်ဘၣ် နဟူဧါ ကၠီၤအ့ကလ့ၢ်အဂ့ၢ်န့ၣ် ဘၣ်သးသ့ၣ်ညါန့ၣ် ပကတဲပၠးနသုလၢတဟါညါအံၤ အဘၣ်လဲၣ် ခီဖျိလၢပှၤကညီတဂၤလၢတတီတလိၤလၢခိၣ်နၢ်ဖီခိၣ်ဘၣ်, ဒီးကစၢ်တၢ်ဂံၢ်စၢ်ဘါစၢ်တထံၣ်လီၤဘၣ်. ယကတဲနၤ, ပှၤကညီဒ်သိးဒီးစီၤအ့ကလံးမ့ၢ်ဂ့ၤ, ပှၤကညီဒ်သိးဒီးအဲၣ်စ့ဝါမ့ၢ်ဂ့ၤ, ဖုချၢၣ်မ့ၢ်ဂ့ၤ, ပှၤကညီလၢအိၣ်လၢ KTLA ကဲသိးသုးခိၣ် အဝဲဒၣ် စးလိမ့ၢ်ဂ့ၤ, အမ့ၢ်ဘၣ်သး သုးခိၣ်စးလိန့ၣ် တဘၣ်သးက့ၤလၢ အဝဲဒၣ်တၢ် ပှၤဖီၣ်စုကဝဲၤလၢအဒူၣ်ဃၣ်ဃၢၤဘၣ်, ဘၣ်သးအိၣ်ဖဲ KTLA လီၤ. တုၤလၢအမူဒါမ့ၢ်က့ၤလီၤဘၣ်ကဒါန့ၣ် အကစၢ်ကက့ၤမၤကဒါတၢ်လၢ KTLA. ဘၣ်ဆၣ်သနာ်က့ဒီး ပှၤကညီလၢအမံၤထီၣ်သ့ၣ်တဖၣ်လၢယကိးထီၣ်အံၤဝဲန့ၣ် ကက့ၤမၤသကိးတၢ်လၢ KNLA ဂ့ၤ, ကက့ၤမၤသကိးတၢ်လၢ DKBA ဂ့ၤ, ကက့ၤမၤသကိးတၢ်လၢ BGF မ့ၢ်ဂ့ၤ, တၢ်အိၣ်မူအသကဲးပဝးလၢအိၣ်မူပာ်ဝဲဒၣ်လၢ KTLA အတၢ်ကရၢကရိအစုပူၤန့ၣ် လဲၤအိၣ်မူထွဲဝဲ လဲၤစိာ်ခီဝဲဒၣ်လၢန့ၣ် လၢဝးတန့ၢ်ဘၣ်န့ၣ် အလဲၤအိၣ်ဝဲမ့ၢ်ယံာ်ဒီးန့ၣ် ကသ့ၣ်ညါဘၣ်ဝဲဒၣ်ဒ်သိးဒီးအဲၣ်စ့ဝါလၢဖုချၢၣ်လီၤ. ဖုချၢၣ်အခီၣ်ထံးန့ၣ် KNLA ဒ်သိးဒီးကထုးထီၣ်တၢ်ဘၣ်လံာ်လၢ သုးခိၣ်ကျၢၢ်နဒါန့ၣ် အကဲဝဲဒၣ်ပှၤကညီတဂၤလၢခိၣ်နၢ်လၢအတဂ့ၤတဝါဘၣ်, ပှၤအိၣ်လၢအဖီလာ်တသ့ဘၣ် ဒ်အံၤဒ်နုၤအဖီခိၣ်န့ၣ် အဝဲသ့ၣ်ထုးထီၣ်ဝဲလံာ်ထံကီၢ်ဒီး welcome ဝဲဒၣ် ကၠီအဲၣ်စ့ဝါ welcome ဝဲဒၣ် ဖုချၢၣ်လၢတၢ်သူၣ်ခုသးခု ဟီၣ်ခိၣ်ဒီတဖျၢၣ် ဝံၤန့ၣ် welcome အဝဲတူၢ်လိာ်မုာ်ဒၣ်ဒ်သိးဒီးလၢအပာ်ကဲဝဲဒ်ခိၣ်နၢ်တဂၤ. ခဲခဲအံၤန့ၣ် သုက့ၤကွၢ်ပၠး ဖုချၢၣ်န့ၣ် ခီဖျိလၢ ပှၤပာ်ကဲအီၤ ဒ်သိးဒီးလၢအမ့ၢ်တမၤဘၣ်တၢ်လၢ KTLA လၢၤဘၣ်န့ၣ်ဘၣ်လီၤ, အမ့ၢ်ဟးထီၣ်န့ၣ်ဘၣ်လီၤ. မ့ၢ်ဧါ, လၢတၢ်ဂ့ၢ်ကဲန့ၣ်အဃိန့ၣ် အဖဲအခီၣ်ထံးန့ၣ် ပှၤပာ်ဒိၣ်ပာ်ကဲဘၣ်အီၤ, ဘၣ်အီၤတမ့ၢ်ဘၣ် ပာ်ဒိၣ်ပာ်ကဲပၠးအီၤ. ခဲခဲန့ၣ် ဖုချၢၣ်ဘၣ်မၤအီၣ်မတၤဒ်လဲၣ်. ဟါ, ဖုချၢၣ်လၢက့ၤလီၤကိးဝဲဒၣ်အပှၤလၢ KNLA ကျါန့ၣ် အိၣ်တ့ၢ်က့ၤလီၤပှဲၤဂၤလဲၣ်. ဟါ, အိၣ်တ့ၢ်က့ၤလီၤပှဲၤဂၤလဲၣ်. ခဲခဲအံၤန့ၣ် ဖုချၢၣ်န့ၣ် မၤအီၣ်မနုၤလဲၣ်. မၤအီၣ်သ့ၣ်လၢအမၤလီၤ. အဘၣ်လဲၣ်. ခီဖျိလၢတၢ်အိၣ်မူလၢအဝဲသ့ၣ်တသ့ၣ်ညါလီၤအဝဲသ့ၣ်သးလၢ တၢ်ကရၢကရိတဖျၢၣ်အံၤလၢ ပှၤမၤဆီၣ်ထွဲမၤစၢၤ ပှၤမၤစၢၤလၢသူၣ်လၢသး သုးခိၣ်ကျၢၢ်နၢ်ပၢၢ်ခဲလၢာ်ခဲဆ့နာ်က့န့ၣ် စီၤကၤက့ၤဝဲအဃိသတးန့ၣ် ခဲခဲန့ၣ် ကဲမတၤဒ်ခိၣ်နၢ်မတၤကိးလၢသုးခိၣ်သုးနၢ်တဂၤလဲၣ်. ဘၣ်မၤအီၣ်က့ၤဝဲဒၣ်သ့ၣ်လၢအမၤလီၤ. သုမ့ၢ်တနာ်ယၤဘၣ်ဒီး သုနၢ်ဟူလၢဖုချၢၣ်လဲၤဒုးတၢ်ဖဲန့ၣ် ဖုချၢၣ်လဲၤပာ်ပူလီၤသးလၢပှၤကညီဖဲန့ၣ် ဖုချၢၣ်အိၣ်လၢသုးရ့ၣ်ဖဲန့ၣ် သုနၢ်ဟူဖဲလဲၣ်. တအိၣ်ဘၣ်မ့ၢ်ဧါ. OK, ခံခါတခါ, အဲၣ်စ့ဝါ က့ၤလီၤပှၤပာ်အီၤကဲသိးကစီၤပၤ, အဲၣ်စ့ဝါအပှၤကစၢ်တဲလီၤနီၤ, က့ၤလီၤသီသီခါန့ၣ် အဲၣ်စ့ဝါတဘၣ်လိၣ်မၤတၢ်နီတမံၤမံၤဘၣ်. အဲၣ်စ့ဝါယၢၤထီၣ်အဲၣ်စ့ဝါန့ၣ် အဲၣ်စ့ဝါယၢၤထီၣ်အဲၣ်စ့ဝါန့ၣ်, တုၤလၢပှၤသ့ၣ်ညါလၢအဲၣ်စ့ဝါန့ၣ် ကဟဲက့ၤဘျံးကဒါခိၣ်လၢ KTLA န့ၣ် တၢ်ကီတၢ်ခဲအိၣ်, ခီဖျိလၢတဲတရီတပါဘၣ်တၢ်, ခီဖျိလၢတၢ်တမ့ၢ်ဘၣ်တဲလၢမ့ၢ်, ခီဖျိလၢအတၢ်တူၢ်ဘၣ်သ့ၣ်တဖၣ်န့ၣ် တဲဝဲဒၣ်လၢတမ့ၢ်တတီဘၣ်. တၢ်တူၢ်ဘၣ်န့ၣ် ကအိၣ်ကိးဂၤဒဲးလီၤ. တၢ်လၢနမၤတၢ်မၤတမံၤဂ့ၤတမံၤန့ၣ် တၢ်တူၢ်ဘၣ်ကအိၣ်ကိးဂၤဒဲးလီၤ. ဘၣ်လဲၣ် တၢ်လၢတၢ်ပှဲၤတအိၣ်ဘၣ်ဒီး ပတၢ်တူၢ်ဘၣ်ကအိၣ်လီၤ. ဒီးပမၤတၢ်မၤလၢပှၤကညီတဖုဘၣ်တဖု သုးရ့ၣ်တဘ့ၣ်ဘၣ်တဘ့ၣ်န့ၣ် အဝဲသ့ၣ်နာ်က့တၢ်ဘၣ်ဂ့ၤဂူာ်ကအိၣ်လီၤ. တၢ်လၢအဲၣ်စ့ဝါလၢညါခါန့ၣ် တၢ်ဘၣ်ဂ့ၤဂူာ်န့ၣ် အိၣ်ဝဲဒၣ်ဒီးသုးခိၣ်စၢ်လိ. အဝဲတူၢ်ဝဲဒၣ်လၢသုးခိၣ်စၢ်လိန့ၣ် ပှၤအဲၣ်အီၤဒိၣ်န့ၢ်အီၤဒ်အံၤဒ်နုၤအတၢ် jealousy သ့ၣ်တဖၣ်န့ၣ်, အဃိန့ၣ် အဝဲဒၣ် အဝဲဟံးဝဲစိဟံးဝဲကမီၤလၢ အလဲၤတဲသကိးလၢဖုဘီန့ၣ် ဖုဘီတဲအီၤလၢ မ့ၢ်ဟးက့ၤမၤသကိးတၢ်လၢပှၤန့ၣ် ပကဟ့ၣ်နၤဒ်အံၤဒ်အံၤ ပကမၤစၢၤနၤဒ်နုၤ ယၤနၤစ့ၢ်ကီးကွဲန့ၢ်လွဲန့ၢ်အီၤလီၤ. အဲၣ်စ့ဝါက့ၤလီၤသီသီခါန့ၣ် အဲၣ်စ့ဝါဒိးန့ၢ်ဘၣ်တၢ်လၢအဲၣ်စ့ဝါဘၣ်သးဒုးန့ၣ် အဲၣ်စ့ဝါဒုးဘၣ်. ခဲခဲအံၤဘၣ်မနုၤအဃိသတးလၢအဲၣ်စ့ဝါန့ၣ် လၢ KNU KNLA တၢ်ဒုးကျါန့ၣ် အမံၤတပိၢ်ထီၣ်ဘၣ်. ဒီးဘၣ်မနုၤအဃိသတးလၢအဲၣ်စ့ဝါန့ၣ် အတၢ်ဆီၣ်ထွဲမၤစၢၤန့ၣ် တဟဲလၢ အတဝဲတဟဲလၢ KNU အကျါဘၣ်, ဟဲဘၣ်ဟဲဝဲဒၣ်လၢကမျၢၢ်ကျါဒီး မၢ်မိၢ်ဘၣ်ဆီၣ်ထွဲမၤစၢၤအီၤန့ၣ်လဲၣ်. က့ၤဆိကမိၣ်ကဒါရှဲရှဲလ့လ့လီၤ. အဘၣ်လဲၣ် ပှၤကညီကဲသိးအဲၣ်စ့ဝါသ့ၣ်ဖုချၢၣ်သ့ၣ်န့ၣ် တၢ်ခွဲးတၢ်ယာ်န့ၣ် သူဝဲတသ့ဘၣ်အဃိသတးန့ၣ် အကျဲကတၢၢ်ဖဲန့ၣ်ဒီးဘုသးလၢာ်ဝဲဖဲန့ၣ်လီၤ. နသုဆိကမိၣ်န့ၣ် အဲၣ်စ့ဝါန့ၣ် တၢ်ပၢၢ်ဆၢမ့ၢ်ဝံၤနာ်က့ အကကဲထီၣ်ဘၣ်ခိၣ်နၢ်ဒ်လဲၣ်တဂၤလဲၣ်. မတဂၤမးတယွ့အီၤဘၣ်, တၢ်အိၣ်မူသကဲးပဝးတဂ့ၤဘၣ်. လံၣ်အီၣ်လီကမျၢၢ်, လံၣ်အီၣ်လီခိၣ်နၢ်. အဲၣ်စ့ဝါ, အအံၤဘိစၢ်လိ, အတၢ်အိၣ်မူအသကဲးပဝးလၢအိၣ်လၢ KTLA လိုက်လီၤအီသံး လိုက်လီၤအီသံး ဟးတဲကြီတၢ်. အမ့ၢ်က့ၤလၢသုးက့လွံၢ်ခိၣ်နၢ် သုးက့လွံၢ်ခိၣ်မ့ၢ်တူၢ်လိာ်လၢ KNLA အကျါ အမ့ၢ်ဘၣ်သးက့ၤဘၣ်သးနာ်က့, တၢ်အိၣ်မူသကဲးပဝးလၢအိၣ်မူဝဲခဲခဲအံၤန့ၣ် က့ၤကၠီၤဝဲခီဖျိန့ၣ်ဧါ. တန့ၢ်နီတစဲးဘၣ်. လၢတၢ်န့ၣ်အဃိန့ၣ်ဒီး ဒ်သိးဒီးစီၤအ့ကလံးတဂၤနာ်က့, အအိၣ်လၢ KTLA အကျါ, မ့ၢ်ဧါ, အီကသံၣ်မူၤဘှီးယ့လီၤ. ခီဖျိလၢဝဲကဲဒၣ်ဖိသၣ်တဂၤလၢသ့လံာ်သ့လဲၢ်, သ့ကီၤလၤဝါ တဲပယီၤဘၣ် တဲပှၤကညီဘၣ် ကရၢကရိတၢ်သ့အဃိန့ၣ် အပာ်ထီၣ်လၢဝဲၤဒၢးလီၢ်ခိၣ်ခံ ခဲအံၤတနံၤညါအံၤန့ၣ် ပကနၣ်ပၠးတစဲးဖိလၢအဝဲတဲသကိးဘၣ်တၢ်လၢမၢ်မိၢ် အဝဲတဲသကိးဘၣ်တၢ်လၢမၢ်မိၢ်, မၢ်မိၢ်လဲၤလွံၢ်လီၤဝဲဒၣ်, လၢဘၣ်ဃးဒီးဝဲဒၣ် ဟၢစီၤအ့ကလံၣ်, စီၤအ့ကလံၣ်လဲၤတဲမၢ်မိၢ်ယဲလဲၣ်, တဲဝဲဒၣ်လၢ စီၤအ့ကလံၣ်လဲၤတဲမၢ်မိၢ်ယဲလဲၣ်န့ၣ် တဲဝဲဒၣ်လၢ ကျိအခိၣ် 30 သၢက့ၤကၠီၤ တက့ၢ်လီၤကၠီၤယဲလဲၣ်, လၢပထံၣ်တၢ်ကစီၣ်ထီၣ်ဒီး ပတဲ ပသံကွၢ်ဝဲဒၣ်ပှၤကညီလၢဘၣ်မူဘၣ်ဒါလီၤ. နစီၤအ့ကလံၣ်န့ၣ် အဝဲစံၣ်ဖျိးလီၤဒီး အဘၣ်လဲၣ် အီကသံၣ်မူၤဘှီး ငွေအလွဲသုံးစားလုပ် ဝံၤန့ၣ်ကဘၣ်ဖြေရှင်းတၢ်ဂ့ၢ် နတဖြေရှင်းဘၣ်. ဝံၤန့ၣ်အပှၤလၢအတဲအဟးတဲပှၤညီလၢပှၤမၤသံတၢ်တဂၤန့ၣ် တစိၤဒီးပှၤမၤသံဝဲ, တစိၤန့ၣ်ပှၤမၤသံန့ၣ်မးန့ၣ် ပှၤန့ၢ်လၢအထီအထါခဲလၢာ်လီၤ. အန့ၣ်မးန့ၣ် ပှၤမၤသံန့ၣ် နီၢ်ဆိမးန့ၣ် တမ့ၢ်လၢပှၤဖီၣ်န့ၢ်အီၤလၢအဝဲဒၣ်ဘၣ်. ပှၤဖီၣ်ချိးန့ၢ်အီၤလၢအစံၣ်အဆၢကတီၢ်နီၢ်ဆိလီၤ. ဝံၤန့ၣ်ပှၤစံးဝဲဒၣ်အ phone န့ၣ်, အ phone န့ၣ်အိၣ်ဝဲဒၣ် အထီအထါန့ၣ်, ကီၢ်သူလ့ၤ army ဧါ, အိၣ်တၢ်လီၢ်ဖဲန့ၣ်ဖဲန့ၣ် ကီၢ်သူလ့ၤ army ကိစ္စတွေအကုန်လုံး ဝံၤန့ၣ် DKBA ကိစ္စ ပှၤကညီဒ်န့ၣ်တကလုာ်န့ၣ် ဟဲကဲတၢ်မဲာ်ချံလၢနကျါလီၤဒီး ပှၤမၤသံဝဲ. အဃိန့ၣ် စီၤအ့ကလံၣ်သးတမုာ်ဘၣ်. စီၤအ့ကလံၣ်အကစၢ်စ့ၢ်ကီးကဲတၢ်မဲာ်ချံလီၤဒီး အဃိန့ၣ် တၢ်ဂ့ၢ်တၢ်ကျိၤလၢအကဘၣ်ရင်ဆိုင်ဝဲဒၣ်ဟီဒုန့ၣ် ရင်ဆိုင်ဝဲဒၣ်ယဲယဲတဘူၣ်လၢၤဘၣ်. ကဆ့ၣ်နီၤရင်ဆိုင်လၢခိၣ်နၢ်လၢကတဲသကိးတၢ်လၢဝဲဒၣ်န့ၣ်တဘူၣ်ဘၣ်. အကစၢ်စံၣ်ဖျိးလီၤဒီး ယၤယတၢ်ကမၣ်တအိၣ်ဘၣ်. ယကဲလၢဝဲၤဒၢးခိၣ်ခံ, ယပှၤအိၣ်က့ၤ, ခိၣ်နၢ်လၢအဲၣ်ယၤအိၣ်က့ၤ, ယဆ့ၣ်နီၤယတဲသကိးတၢ်ကဘၣ်ဘူၣ်, ယဖြေရှင်းကဘၣ်ဘူၣ်, ယတလိၣ်စံၣ်ယဲန့ၣ်ဘၣ်. မ့ၢ်ယၤ စီၤအ့ကလံၣ်န့ၣ် တမ့ၢ်ပှၤခးတၢ်ဖိ, ပှၤဒုးတၢ်ဖိ, ပှၤမၤတၢ်လၢဝဲၤလီၢ်ခိၣ်, ထုးထီၣ်န့ၣ်, ထုးထီၣ်လံာ် statement, မ့တမ့ၢ်ဒီးထုးထီၣ်န့ၣ်ပှၤ, အဝဲဒၣ် ပှၤမ့ၢ်ဆၢက့မၤဘူၣ်ကဒံကဒါန့ၣ် ထုးထီၣ်န့ၢ်ပှၤလံာ်တၢ်စံးဘျုးစံးဖှိၣ် အဃိန့ၣ် ပှၤလဲၤပာ်ထီၣ်လၢဝဲၤဒၢးခိၣ် ပှၤထံၣ်လၢအတၢ်ကူၣ်ဘၣ်ကူၣ်သ့ဒီးအတၢ်သူၣ်ဆူၣ်သးဂဲၤလၢအဟဲ ဖဲအာဏာသိမ်းန့ၣ် ဟဲထီၣ်ဝဲဒၣ်လၢ KTLA အကျါန့ၣ် ပှၤထံၣ်လၢတၢ်ဖိသၣ်ဝဲတၢ်သူၣ်ဆူၣ်သးဂဲၤလၢကမၤလီၤပှီၢ်မ့ၢ် online ဖိသၣ်ဝဲအံၤတၢ်ဖံးတၢ်မၤဂ့ၤအဃိန့ၣ် ပှၤပာ်ထီၣ်အီၤဒ်န့ၣ်. ဘၣ်ဆၣ်သနာ်က့လၢ ယုံကြည်မှု အဖီခိၣ်န့ၣ် အဝဲလွဲသုံးစားလုပ်ဝဲဒၣ်. ပှၤကညီတဂၤ နတၢ်ကမၣ်မ့ၢ်တအိၣ်ဘၣ်န့ၣ်မ့ၢ် နကဘၣ်စံၣ်ယဲန့ၣ်အလီၢ်တအိၣ်ဘၣ်, နကဘၣ် အဝဲဒၣ် တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် နဖြေရှင်းကဘၣ်ဝဲ, တမ့ၢ်ပှၤအီပီ ပှၤသ့လံာ်သ့လဲၢ်ဒီတဂၤ, တမ့ၢ်လၢပှၤကညီလၢ အဝဲဒၣ် အကၠီၣ်ခးယဲသိးဒီးလၢ အဲၣ်စ့ဝါသ့ၣ်တသ့လံာ်နီတတိၢ်ဘၣ်, ဖုချၢၣ်သ့ၣ်တသ့လံာ်ဘၣ်, ကဲဘၣ်သုးဒီးကျၢခးတၢ်ဒီး အဝဲဒၣ်လဲၤဒုးတၢ်လီၤ. ကဲသိးဒီးစီၤအ့ကလံၣ်သ့ၣ်န့ၣ် ကဲဒၣ်ပှၤကညီလၢ တၢ်ကူၣ်ဘၣ်ကူၣ်သ့အိၣ်, တၢ်ဂ့ၤတၢ်ဝါ တၢ်တဂ့ၤတၢ်တဂ့ၤ ပဲာ်ဟၢတၢ်ဂ့ၤလၢတၢ်တဂ့ၤဘၣ်န့ၣ် ပဲာ်ထံနီၤဖးဝဲဒၣ်ဘၣ်. အဘၣ်လဲၣ်မ့ၢ်အတၢ်ဂ့ၢ်တဖြေရှင်းဝဲ, အပှၤလၢပှၤမၤသံန့ၣ် အသးတမုာ်ဘၣ်န့ၣ် ပသ့ၣ်ညါ, အဘၣ်လီၤအကစၢ်ပှၤအဃိန့ၣ်, ပှၤမၤသံနာ်က့န့ၣ် ပှၤမၤသံလၢအထီအထါန့ၣ် အကစၢ်သ့ၣ်ညါဝဲခဲလၢာ်ခဲဆ့လီၤ. ခဲခဲမးကလဲၤတဲမၢ်မိၢ်လၢ ပှၤမၤသံအပှၤ ပှၤ KTLA န့ၣ် လူသတ်သမားဖြစ်သွားရော ကဲကဲန့ၣ်, လၢပှၤမၤသံလၢတၢ်ဂ့ၢ်တၢ်ကျိၤမနုၤလဲၣ် တတဲဝဲတတီလိၤလိၤဘၣ်လီၤ. ဝံၤန့ၣ် အတဲပၠးဝဲဒၣ်လၢ အဝဲလဲၤခးန့ၣ် ကျိချံကျိသၣ်တနၢၤဘၣ်. ပှၤကညီလဲၤခးဒၣ်ကျိချံကျိသၣ်န့ၣ် အတနၢၤဘၣ်ဖဲလၢ အဝဲဒၣ် KTLA တကရူၢ်လၢ် ယထံၣ်သုးက့လွံၢ် သုးက့ခံ သုးက့တၢ သုးက့ခံမုၢ် လဲၤခးမုၢ်တၢ်မုၢ်အကျိချံကျိသၣ်လၢလၢပှဲၤပှဲၤအိၣ်ပှဲၤဂၤလီၤ. ဆိကမိၣ်န့ၣ်အိၣ်ထဲစီၤအ့ကလံၣ်တဂၤလၢ်. အဃိန့ၣ်လၢစီၤအ့ကလံၣ်နာ်က့န့ၣ် ကစၢ်တၢ်တဲအဖီခိၣ်န့ၣ် နကစၢ်ဖြေရှင်း ဘၣ်န့ၣ်တဲဒၣ် ပလဲၤခးတၢ်န့ၣ်ဝဲဒၣ် ပှၤလဲၤကၠီၤန့ၢ်ပမ့ၢ်န့ၣ်လၢအဆံၣ်လၢမတၤဒု, အမ့ၢ်တၢ်တဘျီန့ၣ်ပသ့ၣ်ညါ, အဘၣ်လီၤတၢ်ကိၢ်ဒိၣ်တလၢ, တၢ်ကိၢ်ဒိၣ်တလၢအဃိသတးန့ၣ် ပှၤလဲၤကၠီၤမ့ၢ်န့ၣ် တၢ်လီၢ်န့ၣ် အဝဲယံၤတစဲးဘျီဒုန့ၣ် မ့ၢ်န့ၣ်အဆံၣ်, ဝံၤန့ၣ်ပှၤအီၣ်ပှၤအ့ၣ်လူန့ၣ် တမ့ၢ်စီၤအ့ကလံၣ်တဂၤမုၢ် ပှၤအီၣ်ပှၤအ့ၣ်လူန့ၣ်, အီၣ်မုၢ်အဝဲတၢ်ယ့န့ၣ်ယ့န့ၣ် အ့ၣ်လူမုၢ်ကိးဂၤဒဲးလီၤမုၢ်, တမ့ၢ်စီၤအ့ကလံၣ်တဂၤမုၢ်. မ့ၢ်ဧါ, အဘၣ်လီၤသုလဲၤခးတၢ်ယဲန့ၣ် သ့ၣ်ဘၣ်လဲၤပာ်ထီၣ်သုလၢကစီၤပၤညါ, ပမၤတၢ်ပၢၢ်ဆၢဒီး တၢ်တူၢ်ဆါသးတစဲးတမှဲၤဒီးကဘၣ်အိၣ်သု ကဲသိးဒီးလၢအီၣ်မ့ၤဆံၣ်တဘျီဖိန့ၣ်, နကဘၣ်လဲၤပာ်လၢနတၢ်တူၢ်ဘၣ်လၢ KTLA အဖီခိၣ်ညါန့ၣ်, နလဲၤအိၣ်ဖျဲးလၢ BGF တဲနၤ, နလဲၤအိၣ်ဖျဲးလၢ KNLA အကျါစီၤအ့ကလ့ၢ်, နကအီၣ်ဘၣ်မ့ၤဆံးမးတကးဘၣ် နဟါ, လၢနဟါ, နမဲာ်သၣ်ချံမ့ၢ်လီၤမၢ် နစုမ့ၢ်တိာ် နခီၣ်မ့ၢ်တိာ်မးန့ၣ် နၤဒံး ပှၤကညီလၢညါခါမးမ့ၢ်မး ပှၤမၤတၢ်ပၢၢ်ဆၢန့ၣ် မ့ၤဆံးမးဘၣ်တအီၣ်ဘၣ်ဘၣ်, မ့ၤနၢဆံးမးဘၣ်တအီၣ်ဘၣ်ဘၣ် နဟါ, ပှၤဘၣ်အီသ့လၢဝါလၢလၢအံၤလၢနုာ်လီၤ နသုမးန့ၣ် သုတအီၣ်ဘၣ်ထဲန့ၣ်ဘၣ်. သုကဘၣ်သးဘၣ်ဒိဘၣ်ထံးလၢသုမၤဘၣ်တၢ်ပၢၢ်ဆၢလၢ KTLA အကျါန့ၣ် သုစံၣ်ယဲန့ၣ်မးဂ့ၤဒၣ်ခီ, အဘၣ်လဲၣ်, ပှၤကညီလၢတူၢ်ဆါသးတကဲဘၣ်, ပှၤကညီလၢဟ့ၣ်လီၤသးလၢလၢပှဲၤပှဲၤတကဲဘၣ်န့ၣ် ပှၤတလိၣ်ဘၣ် လၢညါခါန့ၣ် ပှၤတဲယၤ စီၤအ့ကလ့ၢ်န့ၣ် အဝဲကဲတၢ်မဲာ်ချံလီၤ. ယတနာ်ဘၣ်. ဘၣ်လဲၣ် ယတဲဘၣ်တၢ်လီၤအီၤန့ၣ် အဝဲကဲဒၣ်ပှၤကူၣ်ဘၣ်ကူၣ်သ့တဂၤ. ဝံၤန့ၣ် အဝဲကဲဒၣ်ပှၤကညီလၢတဲလီၤသးလၢကဲစီၤဘၣ်အူကၠံအဆွေမျိုးဧါ, မ့ၢ်ကွဲးလီၤလံာ်န့ၣ် အါတက့ၢ်လၢအဲၣ် မျိုးချစ်စိတ်ဓာတ်ရှိတဲ့လူ, ခဲခဲအံၤမးတလၤမးတလၤဘၣ်. မ့ၢ်တကဲတလၤဘၣ်, တၢ်ကမၣ်မ့ၢ်တအိၣ်ဘၣ်, ကဲသိး KTLA န့ၣ် နမ့ၢ်တဘၣ်သးမၤသကိးတၢ်လီၤဘၣ်န့ၣ် နဃ့ဟးထီၣ်ယိယိသးသးန့ၣ်လီၤ. ယတမၤသကိးလၢသုလၢၤဘၣ်, သုထံၣ်အယဲအံၤ မတဂၤမးတခးသံသုဘၣ်. သုစံၣ်လီၤသုလဲၤ free လီၤ. လၢသုကဘၣ်စံၣ်အလီၢ်တအိၣ်ဘၣ်, လၢသုကဘၣ်လဲၤလၢပှၤတသ့ၣ်ညါသ့ၣ်ခီဘၣ်အလီၢ်တအိၣ်ဘၣ်. တၢ်တဲလၢယတဲနၤခဲခဲမုၢ်မဆါတနံၤညါအံၤန့ၣ် ခီဖျိလၢအမူတံၤထီၣ်သးလၢနလဲၤတဲတၢ်လၢမးမိၢ်လီၤ. ပှၤအီၣ်မ့ၤအနၢဆံၣ်တဘျီလၢပှၤအ့ၣ်လူန့ၣ် ဘၣ်သ့ၣ်နၤမးနတအ့ၣ်လူအီၤဘၣ်. ပှၤကညီလၢအ့ၣ်လူဆံးဆံးတဒူၣ်န့ၣ်မးန့ၣ် အဝဲဒၣ်ဟ နတဲလီၤဘၣ်လဲၤထီၣ်ဘၣ်လဲၤတၢ်ဆါ မးမိၢ်တဲဘၣ်နၤလၢ ပှၤအ့ၣ်လူန့ၣ် ဘၣ်လဲၤထီၣ်ဘၣ်တၢ်ဆါအံၤ မတဂၤဘၣ်လဲၤထီၣ်တၢ်ဆါအံၤလဲၣ်. ပှၤအ့ၣ်လူန့ၣ် ပှၤအ့ၣ်လူဖဲ အဝဲဒၣ်ထံကပျၢၤဖိခီၣ်ထံးန့ၣ်လီၤ. မတဂၤဘၣ်ဟဲက့ၤအီကသံၣ်တဂၤလဲၣ်. တၢ်တဲလၢနကလဲၤတဲမးမိၢ်ဖဲန့ၣ် ဘၣ်ဃးဒီးထံကပျၢၤတၢ်ဂ့ၢ်န့ၣ် ယသ့ၣ်ညါလၢအသးအဝဲလီၤ. အဘၣ်လီၤ ယၤမးယဆှၢဘၣ်ဒ်န့ၣ် sniper အပှ့ၤဒံး, နဃ့ယၤ sniper အဖျၢၣ် 50, ယဆှၢန့ၢ်နၤဖျၢၣ် 60 ဒံး. အန့ၣ်န့ၣ် နကလဲၤတဲမးမိၢ်လၢ န sniper ဟးဝဲဒၣ် အချံတအိၣ်ဘၣ် သုးခိၣ်ကျၢၢ်နဒါတမၤစၢၤ သုးခိၣ်ကျၢၢ်နဒါန့ၣ် တမ့ၢ်ကဲသထ့ ခးန့ၢ်တထဲန့ၣ်ဒီးခးတထဲန့ၣ် မ့ၢ်ဘျီသုလဲၤခးဒီး sniper နာ်က့ တမ့ၢ်လၢသုလဲၤခးသံပယီၤဘၣ်. သုလဲၤမၤလၢ sniper ဝဲဒၣ်ယဲန့ၣ်ဘျီသုလိုက်လွှင့်လီၤ. မ့ၢ်ဘျီနတဲမးမိၢ်ယဲလဲၣ်, နတဲမးမိၢ်လၢ ပှၤသ့ၣ်တဖၣ်န့ၣ် KTLA န့ၣ် အဝဲလဲၤခးန့ၣ် လဲၤဒိ video လီၤ. ဝံၤန့ၣ်လၢ မၤအီၣ်စ့လၢကီၢ်ချၢလီၤ. ပှၤကညီလၢဒိ video အါ, ပှၤကညီလၢလဲၤလွှင့်လီၤန့ၣ် အိၣ်နၤလၢစၢ်လိခံဂၤလီၤမၢ်. ယဘၣ်ထံၣ်ခိၣ်နၢ်လၢ ခးတၢ်တတဲာ်ပျုၢ်ယဲသိး သုးခိၣ်လါဖိမ့ၢ်ဂ့ၤ, သုးခိၣ်ကၠီဘျးမ့ၢ်ဂ့ၤ, သုးခိၣ်ဝဲဒၣ်ကၠီဘီၣ်မ့ၢ်ဂ့ၤ အပှၤတန့ၣ် ယဘၣ်ထံၣ်လဲၤလွှင့်နီတဂၤလီၤ. အိၣ်မ့ၢ်ဝဲဒၣ်နၤလၢအဝဲဒၣ်စၢ်လိခံဂၤန့ၣ်လီၤမၢ် လဲၤလွှင့်, လဲၤလွှင့်ဘျီအီသံး, အီသံးဘျီအီကသံၣ်ကသံၣ် ဝဲဒၣ်ပတဘၣ်သးတဲဘၣ်သးလိာ်သးဘၣ်. တၢ်မ့ၢ်သးပှၤကညီတဂၤလၢကမၤလၢထံကီၢ်ဒီးပှၤကလုာ်အဂီၢ်ဧါ, ဒီးပှၤကညီတဂၤလၢအတၢ်ကမၣ်အိၣ်အဖိကွဲးဝဲန့ၣ် နကွၢ်လၢအတၢ်စံးတၢ်ကတိၤန့ၣ်ဘၣ်လီၤ. ကဲသုးဒီး အီၣ်ဘၣ်မ့ၤနၢဆံၣ်တဘျီလီၤန့ၣ် ကဘၣ်တဲလၢတၢ်ကရၢကရိလၢသုးခိၣ်ကျၢၢ်န့ၣ် အတဂ့ၤလၢၤဘၣ်ဒ်တမ့ၢ်ဘၣ်, တမ့ၢ်ပှၤအီၣ်ပအီၣ်တဂၤ မ့ၤဆံၣ်တဘျီမးနအီၣ်နတူၢ်မ့ၢ်တကဲဘၣ်န့ၣ်, နၤန့ၣ်တဃၣ်ညါလၢနတၢ်အိၣ်မူအပူၤန့ၣ် နကကဲထီၣ်စီၤဘၣ်အူကၠံအလံၤခွါမ့ၢ်ဂ့ၤ, ပှၤပျုၢ်ပှၤကၠီမ့ၢ်ဂ့ၤ, သုးကရူၢ်သရၣ်မ့ၢ်ဂ့ၤ, ပှၤကဲပှၤကဲဒိၣ်ကဲထီ ပှၤကူၣ်ဘၣ်ကူၣ်သ့နာ်က့မ့ၢ်ဂ့ၤန့ၣ်, နအီၣ်တၢ်စၢ်လီၤ. ပှၤမၤတၢ်ပၢၢ်ဆၢန့ၣ် လၢညါခါန့ၣ် ခံသီသၢသီဝဲတအီၣ်အမ့ၤဘၣ်အိၣ်ဒံး, နသုမးန့ၣ် ဖဲအသ့တမံၤန့ၣ် ပှၤမၤန့ၢ်သုခဲလၢာ်လီၤ. လၢအသ့တမံၤပှၤတၢ်အိၣ်န့ၣ် သုတသ့ၣ်ညါပှၤဘျုးပှၤဖှိၣ်ဘၣ်. က့ၤအိၣ်လၢ BGF အကျါန့ၣ် ကွၢ်စၢ် BGF က treat နၤယဲသိး king ဆံးလၢဝဲဒၣ်ပှဲၤသီလဲၣ်. ဝံၤန့ၣ်ဖိသၣ်လၢလၢန့ၣ် လဲၤလီၤကိးလၢ BGF အကျါ 15 ဂၤန့ၣ် နာ်က့န့ၣ် အဘၣ်သးဟးက့ၤထီၣ်နာ်က့ ဟးက့ၤထီၣ်တသ့ဘၣ်. နသုကိးလံၣ်ကိးလီန့ၢ်ဖိဒံဖိသၣ် အအိၣ်တ့ၢ်ဒီဒူၣ်န့ၣ် လၢလီၢ်ခၢၣ်သးန့ၣ် လဲၤထီၣ်ကိးန့ၣ်, ဖိသၣ်လၢနလဲၤကိးဒူၣ်နာ်က့ တမ့ၢ်စ့ၢ်ကီးလၢပှၤခးတၢ်သ့ ပှၤဝဲဒၣ်သ့ဘၣ်. ဖိသၣ်လၢနသုလဲၤကၠိန့ၢ်လၢ ထံထၣ်စွ့, ဖိသၣ်လၢသုလဲၤကၠိန့ၢ်လၢသ့စယၤ, လၢပှၤစံၣ်ပယီၤထၢသုးတဒူၣ်န့ၣ်လီၤ. န့ၣ်နလဲၤလီၤကိးလၢ BGF အကျါန့ၣ် တၢ်လၢ BGF န့ၣ် တမ့ၢ်အခးန့ၢ်အပှၤကလုာ်ထံသဘျ့ကီၢ်သဘျ့ ပှၤသ့ၣ်တဖၣ်န့ၣ် ကဲပယီၤသုးတမုာ်ဘၣ်အဃိန့ၣ် ဟဲထီၣ်စံၣ်လၢ အဝဲဒၣ် KTLA အဝဲလီၢ်ခၢၣ်သးကဟဲမၤတၢ်ပၢၢ်ဆၢ, တမ့ၢ်လၢပှၤဟဲမၤတၢ်ပၢၢ်ဆၢလၢပှၤကကဲန့ၢ်ပယီၤထွံၣ်ပယီၤထွဲသိး BGF တဒူၣ်န့ၣ်ဘၣ်. ဝံၤန့ၣ်နတဲလၢသုးခိၣ်ကျၢၢ် နတဲမးမိၢ်လၢသုးခိၣ်ကျၢၢ်န့ၣ် ပှ့ၤဝဲဒၣ်တၢ်လီၢ်တၢ်ကျဲလၢယိၤကီၢ်, တၢ်လီၢ်တၢ်ကျဲဖဲလဲၣ်တခါလဲၣ် လၢဘၣ်ပှ့ၤလၢယိၤကီၢ်န့ၣ် လၢနၤန့ၣ်, ပှၤဆှၢလီၤစ့လၢလၢလီၢ်ခၢၣ်သးလၢလၢပှၤမၢနတ့ထီၣ်လီၢ်ခၢၣ်သးတၢ်ဖိတၢ်လံၤန့ၣ်, နကံၣ်ကၠီၣ်ဝဲလၢပျီလၢဃုာ်လီၤ computer computer တၢ်ဂ့ၢ်တၢ်ကျိၤခဲလၢာ်ခဲဆ့. ယၤ, ယအီကသံၣ်ကသီ, အဃိန့ၣ် ယတၢ်ဖံးတၢ်မၤယ concentrate တန့ၢ်ဘၣ်, ဝံၤန့ၣ်ယတူၢ်တၢ်နးတၢ်ဖှီၣ်တကဲဘၣ်. ပကစၢ်တၢ်ဂံၢ်စၢ်ဘါစၢ်ပကဘၣ်ထံၣ်လီၤက့ၤ. ဝဲအံၤပကစၢ်တၢ်ဂံၢ်စၢ်ဘါစၢ်ပထံၣ်လီၤ ပကထံၣ်လီၤလၢသုးခိၣ်ကျၢၢ်တၢ်ဂံၢ်စၢ်ဘါစၢ်လီၤ. ယသုးခိၣ်ကျၢၢ်န့ၣ်လၢအကဘၣ်ပှ့ၤန့ၢ်နၤကျိချံကျိသၣ်လီၢ်တအိၣ်. တၢ်ဆီၣ်ထွဲမၤစၢၤလၢလၢပှၤဆှၢအီၤလၢကျိချံကျိသၣ်န့ၣ် ယၤန့ၣ်ယဆှၢဘၣ်လၢသုးခိၣ်ကျၢၢ်အိၣ်တဘျီဖဲလၢယဆှၢနၤဝဲဒၣ် sniper ပှ့ၤန့ၣ်လီၤ. တၢ်နမၢယဆှၢဖဲန့ၣ် ဝံၤန့ၣ်နပှ့ၤ sniper အချံဖျၢၣ် 60 ပှ့ၤန့ၣ် နဆှၢန့ၢ်ယၤတၢ်ဂီၤတၢ်ဖှီၣ်ခဲလၢာ်လီၤ. Sniper အချံအဖျၢၣ် နဃ့အ 50 ဆှၢနၤ 60 န့ၣ် နပှ့ၤဝံၤ, နပှ့ၤဝံၤန့ၣ်, ဝဲန့ၣ်သုးခိၣ်ကျၢၢ်နဒါကလဲၤအီၣ်နတၢ်ယဲလဲၣ်ဟါ, နကစၢ်လဲၤပှ့ၤ နကစၢ်ဆှၢန့ၢ်ယၤလၢထီၣ်ထါခဲလၢာ်န့ၣ် တၢ်တဲမ့ၢ်တအိၣ်ဘၣ်န့ၣ် ပတလိၣ်ဟးတဲဟးဂီၤလိာ်သးဘၣ်. နသုဟး, နသုတူၢ်ဆါသးတကဲဘၣ် သုကစၢ်ဒၣ်ဝဲတၢ်လိၣ်တၢ်လဲၤလီၤန့ၣ် သုကစၢ်စံၣ်လီၤန့ၣ် သုတဘၣ်လိၣ်တဲလၢ, နသုတဲ KTLA ဖဲကဲတဲ KTLA တဲနၤ, ပှၤကညီလၢအမၤတၢ်မ့ၢ်တၢ်တီဂံၢ်ဆူၣ်ဘါဆူၣ်ဆၢထၢၣ်လိၤလိၤဘျၢဘျၢန့ၣ်, အါဒီဒူၣ် နသ့ၣ်ညါလီၤ နအိၣ်လၢပှၤကျါန့ၣ် KTLA န့ၣ် လဲၤမၤသကိးတၢ်လၢအီၤ, 3 နံၣ်အတီၢ်ပူၤ, အတၢ်ဂံၢ်စၢ်, အတၢ်ဂံၢ်ဆူၣ်န့ၣ် နသ့ၣ်ညါတၢ်လီၤ. ဘၣ်ဆၣ်သနာ်က့ နမ့ၢ်သ့ၣ်ညါနာ်က့န့ၣ် ကသ့ၣ်ညါထဲလၢသုးက့ဃုတဘ့ၣ်လီၤ. မ့မ့ၢ်လၢသုးက့ဃၣ်ဃၢၤန့ၣ်, မ့မ့ၢ်လၢသုးက့လွံၢ်န့ၣ် တသ့ၣ်ညါနီတမံၤမံၤဘၣ်. KTLA န့ၣ် ဘၣ်မနုၤဒီးအဂံၢ်ဆူၣ်ဘါဆူၣ်လၢသုးက့လွံၢ်လဲၣ်. က့ၤကွၢ်ကဒါ, အဃိသတးန့ၣ် မ့ၢ်မိၢ်လၢတဒိးလ့, တဒိးလ့မယံၤနဲသ့လၢ်, န့ၣ် ပြောတော့ စကဲမူဟိ စးလီၤပဒဲမူကိစ္စ အကုန်လုံး စောင့်ရှောက်ခွဲ ငါဘယ်တော့မှ စောင့်ရှောက်မခွဲဘူး ငါပြောနေတာ အမှန်တရား စောင့်ရှောက်ခွဲတာနင် လိုင်းပေါ်ကနေတင် စော်အေးကလေးက သေနတ်က 30 လက်ယူသွားတယ် ဘာတွေညာတွေတင် ပြီးတော့ သူများ သူ့ဖို့သွားကြည့်ပြီးတော့ ထပ်ပြီးတော့ လိုင်းပေါ်မှာ သူ့လိုမျိုးပဲ လျှောက်ပြော အခုက နင်တစ်ခုမှ မပြောဘူးနော် စော်အေးကလေးနဲ့ စကားပြောပြီး မဟုတ်လား စော်အေးကလေး ခေါ်သွားတဲ့လူတွေက စစ်သားမဟုတ်ဘူး ပြည်သူတွေနော် ပြည်သူတွေ မင်းအောင်လှိုင် မင်းအောင်လှိုင် ဘယ်လိုပြောမလဲ စစ်ဦးထောင်နေ စစ်တွေ ခေါ်နေလို့ သူတို့မသွားချင်လို့ ဒီငါတို့ဆီမှာ လာတာ ဒီကလေးတွေ အသက်ငယ်ငယ်လေးပဲ ရှိသေးတယ် ဒီမှာ ဆန္ဒထုတ်မှာ 100 ကျော် 200 ရှိသေးတယ် သူလာခေါ်ချင်လဲ လာခေါ်လို့မရဘူး အဲ့ဒီလူကတော့ သူပြောထားတယ် သူလာခေါ်မယ် ဒါပေမဲ့ အခုက သူက BGF ဆိုတော့ ဘယ်သူမှ မသွားတော့ဘူး အဲ့ဒီ 15 ယောက် သူ့နောက်မှာ လိုက်နေတဲ့လူတွေကတော့ ပြန်လာချင်တဲ့ အများကြီးပဲ ဖုန်းဆက်ပြီးတော့ ပြန်လာချင်တယ် ဒါပေမဲ့ ထွက်သွားလို့မရတော့ဘူး အထဲမှာရှိနေပြီးတော့ နော် အော် စကဲမူကိဟ စကဲတွေ မကြည့်နဲ့ လူလိမ်လူညာသက်သက် ငါလူလိမ်လူညာလား နင်လူလိမ်လူညာ ဒါကတော့ အရှင်းရှင်းပဲ နော် နင်သတင်းအမှန်တယ်ဆို စော်အေးကလေးက ဟို သေနတ် 30 လက် ဟို ယူသွားတယ်ဆို အခုက ဘာဖြစ်လို့ နှစ်လက်ဖြစ်သွားတာလဲ ဒါက နင်က မနေ့ကပဲ ပြောနေတယ်နော် အခုတော့မှ 30 ပြီးတော့ နှစ်လက်ဖြစ်သွားတာ ဘယ်သူက လူလိမ်လူညာလဲ ဘယ်သူက ဟို သတင်းပြောတာ မှားနေတာလဲ ကိုယ့်ကိုယ်ကို ပြန်ကြည့် ငါနင့်ကို စစ်မှုထမ်းယူတဲ့အချိန်မှာ အဲ့ဒီကလေးတွေက KTLA ဟို headquarter မှာ လာနေတယ်နော် မင်းအောင်လှိုင် လူမဖြစ်ချင်လို့ အခုက BGF မှာ သွားတော့ သူတို့ ဘယ်လို မျှော်လင့်ချက်တွေ အကုန်လုံး ပျက်စီး သိလား အရင်ကတော့ စော်အေးကလေး လူလိမ်လူညာဆို အရင်တော့ စော်အေးကလေး မကောင်းဘူးဆို အခုမှ စော်အေးကလေး မြန်မြန်လေးပဲ ကောင်းလာတယ်ကတည်းက နင့်သတင်းတွေက မှားလား မှန်လား တစ်ဖက်ပိတ်လားဆိုတာ ကိုယ့်ကိုယ်ကို ပြန်ကြည့် မီမို့ နင့်ရဲ့ အဲဆေးဝါး တော်တော်လေး ကောင်းနေတဲ့ နင့်ရဲ့ အဲဆေးဝါးက မြဝတီကို ဝင်ခိုင်းပါလား ငါပြောနေတယ်လေ ဝင်ခိုင်းလိုက် ဗိုလ်ကျော်သက်ကိုလည်း စော်ကားစရာမလိုဘူး ဗိုလ်တာဘိုကိုလည်း စော်ကားစရာမလိုဘူးနော် နင့်ရဲ့ အထင်ကြီးနေတဲ့ အဲဆေးဝါးကို ဝင်ခိုင်းလိုက် အဲဆေးဝါး ပြတ်သားတယ်ဆို ပြတ်သားတယ်ဆိုရင် ဘယ်သူ့ကိုမှလည်း နာခံစရာမလိုဘူးနော် ကိုယ့်ပြည်သူအတွက်ကို လုပ်တာ၊ ကိုယ့်တိုင်းပြည်အတွက်ကို လုပ်တာ၊ ကိုယ့်လူမျိုးအတွက်ကို လုပ်တာ ပြတ်သားရမယ်။ ဘယ်သူ့စကားမှ နားမထောင်နဲ့။ ဝင်၊ ဝင်၊ မောင်ချစ်သူ sniper နဲ့ အကုန်လုံး၊ နင့်ရဲ့ အဲစ့ဝါ လက်နက်တစ်ချောင်းတောင်မှ မရှိတော့ဘူး။ နင်စောင့်နေ။ သိလား။ ဗိုလ်နဂါးဘိုးလည်း သွားစရာမလိုဘူး၊ ဗိုလ်ကျော်သက်လည်း သွားစရာမလိုဘူး။ အခုက သူပြတ်သားတဲ့ခေါင်းဆောင်က နင့်ရဲ့ အဲစ့ဝါ တစ်ယောက်ပဲလေ။ အဲစ့ဝါကို ဝင်ခိုင်း၊ တိုက်ခိုင်း။ အဲစ့ဝါ မမိုးခွေးဖြစ်သွားပြီ သိလား။ မမိုးဘာပဲပြောပြော အဲစ့ဝါ ဟုတ်ကဲ့ ဟုတ်ကဲ့ လိုက်ပြောနေတယ်။ မမိုးက ဘယ်လမ်းသွားနေတာလဲဆိုတော့ အဲစ့ဝါလည်း ပိုက်ဆံလမ်းသွားနေတယ်ဆိုတော့ အဲစ့ဝါလည်း တစ်ဖက်ပိတ်။ နင်တို့ ဘယ်လောက်ပဲ အဲ့ဒီ KTLA ကို စော်ကားခဲ့၊ စော်ကားခဲ့၊ စော်ကားထား၊ စော်ကားထား၊ လိုင်းပေါ်ကနေ လျှော့ပြောပါစေ။ ငါတို့ကရင်လူမျိုးက ငါတို့ကရင်လူမျိုးပဲ ထောက်ပံ့မယ်နော်။ ဗိုလ်ကျော်သက်လည်း ထောက်ပံ့မယ်။ ဘာဖြစ်လို့လဲ။ ဘယ်သူ့အောက်မှာပဲရှိရှိ တန်ဖိုးရှိတဲ့ ဗိုလ်ကျော်သက်ကို ဒီလောက်ထိ နှိပ်စက်ထားတာ။ အဲစ့ဝါ နင့်ကို ဘာမှမပြောကတည်းက အဲစ့ဝါ ဘယ်လိုခေါင်းဆောင်မျိုးလဲဆိုတာ အဖြေပေါ်ပြီးသား။ သိလား မီမိုး၊ နင်ပြောတော့ ငါ့စကားတွေ နင်နားမထောင်ချင်ဘူး။ နင် ငါ့စကားကို နားမထောင်ချင်ဘူးဆိုရင်လည်း နင်ပြောတဲ့သတင်းတွေ အကုန်လုံးက မှားတာပေါ့။ ဘာဖြစ်လို့လဲ၊ ငါ အထောက်အထား လိုချင်တာလေ။ နင်ပြောတဲ့ဟာကို မှန်တယ်ဆိုရင် နင် အထောက်အထား ထုတ်ပြရမှာပဲ။ နင်ထုတ်ပြ၊ နင် ငါ့စကားကို နားမထောင်တော့ ငါ ဘာမေးထားလဲဆိုတာ နင်မသိတော့ နင်ဖြေမတတ်တော့ နင်နားမထောင်ဘူးပေါ့နော်။ ဘယ်မှာလဲ ဗိုလ်ချုပ်နဂါးမြအိမ်။ လိပ်စာပေး၊ သွားရှာမယ်။ အလှူငွေနဲ့ နင့်ကို အဲစ့ဝါ ပိုက်ဆံအလှူငွေ လိမ်ပြီးတော့ အိမ်ကို စောင့်နေတဲ့အိမ် ငါလိုချင်တယ်။ ဘယ်မှာလဲနော်။ နင်ထင်တာ ငါကတော့ နိုင်ငံရေး အမှန်တကယ်လုပ်တဲ့သူက ငါတို့ စကိုင်းမူတော့ မဟုတ်ဘူး။ ခွေးမ စကိုင်းမူ။ ဒီခွေးမက ကိုယ့်လူမျိုးကို ချစ်တယ်နော်။ တချို့လူမျိုးကိုကတော့ မစော်ကားဘူး။ ဒါပေမဲ့ ကိုယ့်လူမျိုးကတော့ ကိုယ်ချစ်တယ်။ ကိုယ့်လူမျိုးက ဘာဖြစ်လို့ တော်လှန်ရေး 75 နှစ်က မဖျက်ဆီးတာလဲ သိလား။ ငါတို့လူမျိုးက သစ္စာဖောက်ရှိသလို သစ္စာမဖောက်လည်း ရှိတယ်။ အဲဒီတော့ ငါတို့ တော်လှန်ရေး 75 နှစ်အတွင်းမှာ မကျဆုံးတာ သိလား။ နင် ငါ့ကို ကြောက်နေတာလား။ ငါ စိန်ခေါ်တာ နင်၊ ငါ စိန်ခေါ်တာ ဘယ်လိုပြောမလဲ၊ နင် admit မရဲလို့လား။ ဟမ်။ ငါ စိန်ခေါ်တာ နင်က ငါ့ထက် ပိုတတ်တယ်၊ ပိုသိတယ်ဆိုရင် ငါ စိန်ခေါ်တာကို နင်လုပ်ရဲမှာပေါ့။ နင်ကြည့်လို့ ရဲမှာပေါ့။ နင်ပြန်ဖြေလို့ ရဲမှာပေါ့။ မဟုတ်ဘူးလား။ အခုက ငါမေးထားတဲ့ ကိစ္စတွေ အကုန်လုံး နင်မှ အဖြေမရှိတာ။ အဖြေမရှိတော့ နင် ဘယ်လိုကြည့်မလဲ။ နော်။ ဟုတ်တယ်။ စော်အင်္ဂလိပ်က ဆေးစွဲနေတယ်။ စော်အင်္ဂလိပ်က ဆေးစွဲနေလို့ သူ့ရဲ့ပုံက ကြည့်ပါလား။ စော်အင်္ဂလိပ် ဆေးစွဲနေတယ်ဆိုတာ ငါသိတာကြာပြီနော်။ ငါသိတာကြာပြီ။ ငါ သူ့အကြောင်း မပြောတာ။ သူများ သူ့ကို စောင့်ကြည့်နေလို့။ အလုပ်ဆိုတာ အတွင်းမှာရှိတဲ့ ဖြစ်တဲ့ကိစ္စ အတွင်းမှာပဲ ရှင်းပါစေဆိုပြီးတော့ လူကြီးက များများပြားပြား သူ့အကြောင်း သိနေတယ်။ စောင့်ကြည့်နေတယ်။ သူသိနေလို့ သူနေမရဲတော့တာနော်။ ဒီ KTLA မှာလည်း ဘုံတစ်ဘုံနှစ်ဘုံ ရှိသေးတယ်နော်။ ဒုက္ခခံမနိုင်တဲ့လူ၊ တော်လှန်ရေး လုပ်စားနေတဲ့လူဆိုရင် KTLA မှာ ကြာကြာမနေနိုင်ဘူးနော်။ ကြာကြာမနေနိုင်ဘူး။ ကြာကြာမနေနိုင်တော့ KTLA ကနေ ထွက်သွား။ ထွက်သွားလိုက်တော့ KTLA နာမည်ပျက်မယ်လို့ သူတို့ထင်နေတယ်။ ငါတို့အတွက်က ဘာမှမဖြစ်ဘူး။ ငါတို့အတွက်က ဘာမှမဖြစ်ဘူး။ မကောင်းတဲ့လူ ထွက်သွားတာနော်။ မကောင်းတဲ့လူ ထွက်သွားတာ ငါတို့ ကျေနပ်တယ်။ ငါတို့အတွက် ပိုကောင်းတယ်။ ဘယ်သူ့ကိုမှ ကလေးလိုမျိုး လိုက်ပြီးတော့ ကြည့်စရာ မလိုတော့ဘူးလေနော်။ ငါ့ live ကို နင်မကြည့်တာ ဘာမှမဟုတ်ဘူး။ ငါ့ live ကို နင်မကြည့်တာ ငါမေးထားတဲ့ အဖြေတွေကို နင်ဖြေမရဲလို့၊ နင်အဖြေမရှိလို့။ ပြီးတော့ အဲစ့ဝါလည်း ငါမေးထားတယ်။ ဒီဗိုလ်ချုပ်နဂါးမြ သူ့ပိုက်ဆံကို စားနေတဲ့ပိုက်ဆံ သူ့ကိုယ်တိုင် ထည့်ပြော။ live ပေါ်မှာ ထွက်ပြောပြီးတော့ ရှင်းမယ်နော်။ လူဆိုတာ ကိုယ်အမှန်တရား လုပ်တယ်ဆိုရင် ကိုယ်ရှင်းလို့ရဲတယ်။ လူဆိုတာ ကိုယ်က အမှန်တကယ်ပြောနေတယ်ဆိုရင် ကိုဖြေလို့ရဲတယ်။ ဒါရှင်းရှင်းပဲ။ ငါကရင်မပဲ၊ ကရင်ကတော့ ထောက်မခံမရဲဘူး။ ဘာဖြစ်လို့လဲ ဘာတွေညာတွေ လာမပြောနဲ့။ ငါကရင်လူမျိုးစိတ်ဓာတ်ကို ငါသိနေတယ်။ ငါရဲ့ကရင်လူမျိုးစိတ်ဓာတ်ကလေ 100 ထဲမှာ အဲ့ဒီ 25 ရာခိုင်နှုန်းပဲ သစ္စာဖောက်ရှိရင်ရှိမယ်။ 95 ရာခိုင်နှုန်းက ရိုးသားတဲ့လူသက်သက်ပဲ။ ငါတို့ကရင်လူမျိုးကနော် ရိုးတယ်၊ အားတယ်။ ဒါကြောင့်မလို့ နင့်ရဲ့စကားတွေကလည်း လိုက်ပြီးတော့ ထောက်ခံနေတဲ့လူတိုင်းက နင်ပြောသလိုပဲ စကဲမူကို သွားထောက်ခံနေတဲ့လူတိုင်းက ချီးစားတာ။ နင်ကလည်း ကရင်ဖြစ်ပြီးတော့ ဗမာချီးကို စားနေတာ။ စကဲမူချီးစားတာ မမှားဘူး။ နင်က ဗမာချီးတွေကို လိုက်စားနေတာ ပိုမှားတယ် တဖဲပေးမ။ နော်၊ နင်ငါ့ကို လာတရားစွဲမယ်ဆို ငါ 1 လအချိန်တိတိ ပေးတယ်လေ။ ဘာဖြစ်လို့ လာတရားမစွဲတာလဲ။ လာတရားစွဲလိုက်စမ်း။ နင်တရားရုံးသွားမတတ်ဘူးဆိုတာ ငါသိတယ်နော်။ တချို့လူကို နင်ဆဲချင်သလိုဆဲနော်။ ငါကတော့ နင် ငါ view ရှိတယ် ဘာတွေညာနဲ့ နင်ထင်မကြီးနဲ့။ ငါထင်မကြီးဘူး။ ငါ ငါ့လူမျိုးအတွက် ငါလုပ်ပေးနေတာ။ ငါ့လူမျိုး မအောင်မြင်မချင်း ဘယ်သူ့လူမျိုးကိုမှလည်း ငါထောက်မပံ့နိုင်ဘူး။ ကိုယ့်အမျိုးကို ကိုယ်အရင်ကြည့်ရတယ်နော်။ လူတိုင်းပဲ။ နင်ထင်တာ အခုက တော်လှန်ရေးရမယ်၊ နင်က ဥက္ကဋ္ဌဖြစ်မလား အဲ့ဒီဗမာပြည်မှာ။ မထင်နဲ့။ နင်က သူများအောက်ကျခံ ဖိနပ်အောက်မှာ နင်ဝင်ရမယ်။ ကိုယ့်ကိုယ်ကိုယ် အထင်မကြီးနဲ့။ ဒီနေ့က နင်နာမည်ပါလဲ၊ ရခိုင်က နင့်ကို AA ဘာလဲ၊ AA က နင့်ကို အကူအညီလာမတောင်းဘူး။ ဒါပေမဲ့ နင်ပေးချင်တာ။ သွားမပေးနဲ့။ AA က federal မသွားဘူး။ AA က သူတို့ခြေထောက် သူတို့ရပ်တည်နိုင်တယ်။ နင့်အကူအညီထောက်ပံ့မှုကို ယူပြီးတော့ နောက်မှ သူတို့ကို နင်လိုက်ဆဲနေတာ မတန်ဘူး။ သိလား။ ပြီးတော့ ဒီ AA ခေါင်းဆောင်လည်း မကောင်းတယ် ဘာညာနဲ့ သူများဝင်းထဲမှာ သွားမဝင်နဲ့။ နင့်ရဲ့ NUG ပိုကောင်းလာအောင် နင်ကြိုးစား၊ အရင်ကြိုးစား။ နင်က KTLA နဲ့ ဘာမှမပတ်သက်တော့ဘူး။ လာမရှုပ်နဲ့။ လူဆိုတာ အလုပ်လုပ်တယ်ဆိုတာလေ မျက်စိရှိတယ်၊ နားရှိတယ်၊ အသိတရားရှိတယ်၊ ဦးနှောက်ရှိတယ်။ ဒီ KTLA ကောင်းလား မကောင်းဘူးလားဆိုတာ နင်လျှောက်ပြောမှ သူများယုံမှာမဟုတ်ဘူး။ သိလား မီမိုး။ ငါတို့ကတော့ KNU ခေါင်းဆောင် ဝေဖန်တယ်၊ ဆဲတယ်၊ မကောင်းတဲ့ဟာကို ငါတို့ဆဲတယ်။ ဒါပေမဲ့ ဗိုလ်ကျော်သက်တို့ကတော့ နင်တို့ နင်သွားဆဲတာ တော်တော်လေး တော်တော်လေးဆိုးတာ မပြောနဲ့နော်။ အဲ့စင်ဝါတော့မှ နင့်ကို မဆုံးမကတည်းက အဲ့စင်ဝါ ဘယ်လိုခေါင်းဆောင်မျိုး ဘယ်လိုလူမျိုးလဲဆိုတာ ငါတို့အကုန်လုံး သိသွေးရွေး။ PDF လူတွေ အသက်ပေးရတယ်။ ငါကရင်လူမျိုးလည်း အသက်ပေးရတာပဲ။ နေ့တိုင်းပဲ။ နင့်ရဲ့ဗမာ PDF လူတွေက 3 နှစ်အတွင်းမှာပဲ အသက်လာပေးရတာ။ ငါတို့ကရင်လူမျိုးကတော့လေ 75 နှစ် စစ်သားတွေ အသက်ပေးရတာ မဟုတ်ဘူးနော်။ ပြည်သူတော်မှ နေ့တိုင်းညတိုင်း အသက်ပေးရတယ်။ ဒါကို နင်ပြန်ကြည့်။ သမိုင်းကို မသိဘူးဆိုရင်နော်၊ သမိုင်းကို မသိဘူးတဲ့ မသိတဲ့လူတွေကတော့ ဒီနင့်လိုလူမျိုး ချီးစား ဗမာချီးစားလူမျိုးလိုပဲ နင်စကားပြောမယ်။ ငါလူမျိုး ဘာပဲဖြစ်ဖြစ် ငါလူမျိုးဘက်မှာပဲ ငါနေမယ်။ ငါတိုင်းရင်းသားဘက်မှာပဲ ငါနေမယ်။ ဘာဖြစ်လို့လဲ။ မဟုတ်တာတွေကို ငါတို့ ဖော်ထုတ်ပြီးတော့ မဟုတ်တဲ့လူကို ထုတ်လိုက်တယ်။ ကြာတဲ့လူကို ဆက်လုပ်မယ်။ ဒါပဲ။ တစ်ယောက်နှစ်ယောက် မကောင်းတာနဲ့ အကုန်လုံးကို ပစ်ထားမယ်ဆိုကတည်းက နင်က ကရင်သွေးမရှိတဲ့လူ။ ဟုတ်တာပေါ့။ အဲ့စင်ဝါ အခုက KTLA မှာ သူ အရင်တော့က အဲ့စင်ဝါ KTLA ကို ပြန်ဆက်သွယ်တယ်။ ပြန်လာချင်တယ်။ ဘာဖြစ်လို့လဲ။ ရန်နိုင်တော့မှ သူ့ကိုမှ မကူညီတော့တာ။ ပြီးတော့ သူ့လည်း သူများဘေးဘက်မှာပဲ ဖယ်နေတယ်လေ။ သူက ဘာရာထူးမှ ကြီးကြီးမားမား မရှိတော့ဘူးလေ။ ဒါပေမဲ့ သူပြန်လာဖို့က သူရှက်နေတယ်လေ။ လမ်းမှမရှိတော့တာ၊ တိုးပဲလိုတာ။ အဲ့ဒီတော့ အဲ့စင်ဝါ တိုးလိုက်တယ်။ တိုးလိုက်တဲ့အချိန်မှာ မမိုးကတော့ သူ့ကိုပြန် ထောက်ပံ့တယ်၊ ထောက်ပံ့တဲ့အချိန်မှာလည်း အခုချိန်မှာ တွေ့ပါလား။ အဲ ဆေးဝါးက တစ်နေ့ကျရင် အဝတ်ကြီးကြီးလဲမယ်။ နည်းနည်းမဟုတ်ဘူး။ အဝတ်နဲ့ကြီးကြီးလဲမယ်။ ဘာဖြစ်လို့လဲ။ ကျေးဇူးရှင်ကို ပြန်စော်ကားနေလို့ ဒီဖုဘဝါလည်း အဲ ဆေးဝါးကို ဘယ်လောက်ထိ သားအရင်းလိုမျိုး ချစ်လဲဆိုတာ အဲ ဆေးဝါးအသိဆုံး။ ဘယ်သူက အဲ ဆေးဝါးက ရာထူးတို့ဘာတို့ သင်ပေးတာလဲ။ ဒီဖုဘဝါပဲ။ ဖုဘဝါ ဆေးရုံတက်နေတဲ့အချိန်မှာတောင်မှ အဲ ဆေးဝါးက လိုင်းပေါ်မှာ ဖုဘဝါမကောင်းကြောင်းတွေပြော၊ ဖုနဒါမကောင်းကြောင်းတွေပြော၊ သူပြောရဲတယ်။ ဖုဘဝါမိန်းမ အခုအချုပ်ထဲမှာ သူ့ယောက်ျားသေတဲ့အချိန်မှာ သူတောင်မှမတွေ့ရဘူး အချုပ်ထဲမှာနော်။ ဖုဘဝါဆေးရုံမှာ ပြီးတော့ အဲ ဆေးဝါး လိုင်းပေါ်မှာ မကောင်းကြောင်းတွေပြောတယ်။ ကိုယ်ချင်းစာမရှိတဲ့လူ ဒီလို အဲ ဆေးဝါးမျိုးက ကိုယ်သွားပြီး အထင်ကြီးမယ်ဆိုရင် သူ ကိုယ်က အောက်တန်းစားပေါ့နော်။ ရှင်းရှင်းပဲ ငါတို့စကားပြောတာ။ ဖုဘဝါမိန်းမ အချုပ်ထဲမှာ ဘာဖြစ်လို့ဝင်ရတာလဲ။ အဲ ဆေးဝါးကြောင့်ပဲ။ သေနတ် သူများအိမ်မှာ ပြန်လာထားတယ်။ ပြီးတော့ ထိုင်းပုလဲက လာမိတယ်။ ပြီးတော့ ဖုဘဝါမိန်းမကို ဖမ်းလိုက်တယ်။ ဘာဖြစ်လဲ သူ့အိမ်ဆိုတော့။ အခု အဲ ဆေးဝါး ဘာမှမသိသလို ဘာမှသူနဲ့မဆိုင်သလို နေလိုက်တယ်။ ဘာလဲ။ ဒါ ကျေးဇူးမဲ့တာ။ ကျေးဇူးမသိတတ်တာ။ မမိုးပြောတော့ ဖုနဒါဘာလဲ။ များများ ကြီးကြီးကျယ်ကျယ် များများပြားပြား ဝတ်လိုက်မယ်ဆို နင့်ရဲ့ အဲ ဆေးဝါး ဝတ်လိုက်ထိ နင်အသက်ရှင်။ နင်ထိုင်ပြီးတော့ကြည့်။ နင်လည်း ဒီလိုပဲ။ နောက်ဆိုရင် နင့်နဲ့ နင့်ယောက်ျားနဲ့ တပြဲတခွါဖြစ်မယ်။ နင်စောင့်နေ။ ဘာဖြစ်လို့လဲ။ သူများတကာကို နင်လိုက်ပြီး စော်ကားနေလို့။ ကိုယ်က အခုအဆင်ပြေနေတယ်။ မနက်ဖြန်ဆိုတာ ကိုယ်မသိဘူးဆိုတာ နင်ခေါင်းထဲမှာ မြဲမြဲမှတ်ထား။ ဘာမှအလုပ်တစ်ခါမှမလုပ်။ ကိုယ့်ယောက်ျားလုပ်စာကို ထင်စားနေပြီးတော့ ကိုယ့်ကိုယ်ကိုယ်က ဘုရင်မလို့ ထင်နေတဲ့ ကောင်မများက တစ်နေ့ကျရင် ကောင်းကောင်း သင်ခန်းစာရမယ်။ နော်။ အဲ ဆေးဝါးက ဘာဖြစ်လို့ သူအသက်ရှင်နေတာလဲဆိုတာ နော်။ အဲ ဆေးဝါးအကြောင်းပြော အဲဒီ တပ်မဟာ 9 ရွှေကုက္ကို သူဝင်ကတည်းက ဘာဖြစ်လို့ သူအသက်ရှင်လဲဆိုတာ ငါသိနေတယ်။ အဲဒါကြောင့်မလို့ အဲ ဆေးဝါးက ရွှေကုက္ကိုဝင်တာ မသေဘူးကတည်းက။ ဘာဖြစ်လို့ သူက KNLA ဘက်မှာ ပြန်သွားရတာလဲဆိုတာပဲ။ သူက အဲဒီ KNLA ခေါင်းဆောင် ဘယ်သူလဲ။ သူ့နာမည်လည်း သူများပေးတယ်။ PC ဘက်မှာပဲ သူများပေးတယ်နော်။ အဲ ဆေးဝါးညှိထားလို့ ငါ့အသက်ကို နင်တို့လုပ်ပေးနိုင်တယ်ဆိုရင် နင်တို့ဘာလိုချင်လဲဆိုတာ ငါလုပ်ပေးမယ်ဆိုပြီးတော့ သူကတိပေးထားလို့ KTLA ပေါ်မှာ ကောင်းပါစေ သူသစ္စာဖောက်ပြီးတော့ KNLA မှာ ပြန်ဝင်တာနော်။ ပြန်စဉ်းစားကြည့်ပေါ့။ တိုက်ပွဲတစ်ခုက လူအကုန်လုံးသေတယ်၊ တစ်ယောက်ပဲ ထွက်ပြေးနိုင်ကတည်းက ငါတော့ မပြောချင်ဘူး ဒီကိစ္စ။ ဘာဖြစ်လို့လဲ။ သွေးခွဲမှာစိုးလို့။ ဒါအခုက ပြောရမယ်နော်။ လူဆိုတာ တက်ရဲ လုပ်ရဲ ပြောရဲတာနဲ့ ထင်မကြီးနဲ့။ သ့ၣ်ညါ အဲ ဆေးဝါး ဘၣ်မနုၤအဃိသတးလၢတသံလၢရွှေကုက္ကိုဘၣ်လဲၣ်။ အမၤပာ်တၢ်အၢၣ်လီၤလၢ PC လၢ KNU ခိၣ်နၢ်လၢသုးက့နွံန့ၣ် တဲလီၤသးဝံၤမး အဲ ဆေးဝါးန့ၣ် နမ့ၢ်မၤပူၤဖျဲးယသးသမူန့ၣ် တၢ် PC လီၤဒီး အဲ ဆေးဝါးတဂၤလီၤ စံၣ်ဖျိးန့ၣ် ပှၤဃၣ်ကသံခဲလၢာ်န့ၣ် သုဆိကမိၣ်မး ဝံၤန့ၣ် အဲ ဆေးဝါးဟးက့ၤလၢ KTLA အကျါန့ၣ် ခံလါမးတအိၣ်ဘၣ်. အဲ ဆေးဝါးလဲၤထံၣ်ခူသူၣ်လိာ်သးလၢဖုဘီလၢသုးက့ယဲၢ်, အဲ ဆေးဝါးလဲၤထံၣ်လိာ်သးခူသူၣ်လၢ အဝဲဒၣ်သုးခိၣ်ဒးဘီလၢသုးက့ဃု. ဝံၤန့ၣ် အဲ ဆေးဝါးက့ၤလၢသုးက့ဝံၤလွံၢ်ပူၤနာ်က့န့ၣ် ဟးကဲသိးဒီးလၢ KTLA မတၤဒ်လဲၣ်န့ၣ် ဟးလူၤရှဲလဲၣ်စးလိာ်အတၢ်ဂ့ၢ်တၢ်ကျိၤ ဟးလူၤမၤလၢလၢန့ၣ် ဝံၤန့ၣ်ခံလါသၢလါလီၤ မ့ၢ်အဲၣ်စ့ဝါက့ၤဝဲလီၤလၢအဝဲဒၣ် KNLA လီၤနထံၣ်ဧါ. အဃိန့ၣ် တၢ်လၢခိၣ်နၢ်တဂၤန့ၣ် ပကပာ်ထီၣ်န့ၣ် ပဘၣ်ကွၢ်အရည်အချင်း ဘၣ်မနုၤအဃိသးလၢမုၢ်မဆါတနံၤညါအံၤ KTLA သုးခိၣ်ကျၢၢ်န့ၣ် အမံၤဘၣ်ဟးဂီၤလဲၣ်. ခီဖျိလၢအဝဲမၤထီၣ်ဝဲဒၣ်အတၢ်ကရၢကရိလၢ emergency မၤထီၣ်ဝဲဒၣ်အတၢ်ကရၢကရိလၢ သတူၢ်ကလာ်အဃိန့ၣ် အကွၢ်ပှၤအရည်အချင်းန့ၣ်တချုးဘၣ်. ဝံၤန့ၣ်သုးရ့ၣ်ပှၤကညီအါအဃိသတးန့ၣ် အတသ့ၣ်ညါထွဲဘၣ်ကအိၣ်. အဃိန့ၣ် ဟးပာ်ထီၣ်ညါလၢဘိဘိတဒူၣ်န့ၣ် နာ်က့န့ၣ် အကမၣ်ဘၣ်လဲၣ်. ခီဖျိလၢအကံၢ်အကၠီတလၢပှဲၤဘၣ်အဃိန့ၣ် ဘိနာ်က့ဘိလၢကါ ဘိနာ်က့န့ၣ် ဘိလၢကါကဲထီၣ်ယဲန့ၣ်. အဃိန့ၣ် ပဘၣ်သးတဲပလီၢ်ဘၣ်က့ၤ KTLA တၢ်ကရၢကရိဒ်အံၤ, ပမ့ၢ်ကပာ်ထီၣ်ပှၤကညီတဂၤလၢခိၣ်နၢ်န့ၣ် ကွၢ်အကံၢ်အကၠီမ့ၢ်မိၢ်နီၢ်, ဒ်သိးဒီးလၢခံန့ၣ် ပတၢ်ပာ်ထီၣ်ပှၤကညီမ့ၢ်ဂ့ၤ, ပှၤကဲခိၣ်ကဲနၢ်တဂၤမ့ၢ်ဂ့ၤန့ၣ် အကလဲၤထီၣ်လဲၤထီဒီးအပျဲၢ်သ့ၣ်တဖၣ်ကလဲၤထီၣ်လဲၤထီ ယတဲသု, အဲၣ်စ့ဝါဘၣ်မနုၤဃိသးလၢအဝဲပူၤဖျဲးလၢတၢ်ဒုးဝဲန့ၣ်လဲၣ်. သုသ့ၣ်ညါ, ယကတဲနၤ, ပသ့ၣ်ညါတၢ်ဂ့ၢ်တၢ်ကျိၤဒီဒူၣ် ခီဖျိလၢပထံၣ်လၢအဲၣ်စ့ဝါန့ၣ် ဒုးဒံးတၢ်ဒံး မၤဒံးတၢ်လၢပှၤကလုာ်အဂီၢ်ဒံး, ဘၣ်ဆၣ်သနာ်က့ခဲန့ၣ် အဲၣ်စ့ဝါန့ၣ် တဖဲပံဖံသီဘံ, ယိၤလိမရၣ်ထီၣ်ဘူး. အခုက သူက NUG လား KNLA လား. အခုက KNLA နာမည်ယူထားတယ်။ ဒါပေမဲ့ KNLA အလုပ်မှမလုပ်တာ. ပြန်စဉ်းစားကြည့်ပါလား. အဲၣ်စ့ဝါ သူ့တပည့်တွေကို ဒဏ်ရာဖြစ်တာ သူပြန်ကြည့်နေလို့လား. သူ့ရဲ့ကျေးဇူးရှင် ကျော်တို့ရော သူပြန်ကြည့်နေလို့လား. သူ့ရဲ့ကျေးဇူးရှင် သားတစ်ယောက်လို ချစ်နေတဲ့ ဖုဘၣ်ဝါ သေကတည်းကကော ဆေးရုံထဲမှာ အရေးပေါ်တက်နေတဲ့ကတည်းက အဲၣ်စ့ဝါ လိုင်းပေါ်မှာ မကောင်းကြောင်းတွေ ပြောနေတယ်။ ဒါက ဘာခေါင်းဆောင်မျိုးလဲ. ရှင်းရှင်းပဲလေ ငါတို့စကားပြောတာ လိမ်စရာမှမလိုတာ. ဟုတ်တယ်။ အဲၣ်စ့ဝါ ပိုက်ဆံကိုနေ အဲၣ်စ့ဝါကို ပိုက်ဆံသွားပေးလိုက်။ သူဘာမှမမြင်တော့ဘူး။ KTLA ထဲမှာ တချို့ခေါင်းဆောင် သစ္စာဖောက်တဲ့ ထွက်သွားနေတဲ့ သစ္စာဖောက်သမားတွေက မျက်နှာ ပိုက်ဆံနဲ့သွားပေးလိုက်။ အခုချက်ချင်းပဲ သစ္စာဖောက်တယ်။ သိလား။ ငါတို့ကရင်လူမျိုးထဲမှာ အဲၣ်စ့ဝါကို 50 ရာခိုင်နှုန်းတော့ မယုံဘူး။ သိလား။ မမိုးကတော့ အေး အဲၣ်စ့ဝါက အဲၣ်စ့ဝါပဲ။ ဒါပေမဲ့ သူမသိတာက ကရင်လူမျိုးထဲမှာ အဲၣ်စ့ဝါကို အထင်မကြီးတော့တာ 50 ရာခိုင်နှုန်းမှ မရှိတော့ဘူး။ ငါ့ခေါင်းဆောင်တွေအကုန်လုံး ငါချစ်တယ်။ ဗိုလ်ချုပ်ဟဲ ဗိုလ်ချုပ်ဟဲလည်း ငါချစ်တယ်။ ဗိုလ်ချုပ်သန်း ငါအချစ်ဆုံး။ သူဘာပဲလုပ်လုပ် ပြည်သူအတွက်ပဲ သူလုပ်တယ်။ သူက DKBA ထဲမှာလည်း သူစစ်တက်တာပဲ။ ဒီ KNLA မှာ ပြန်လာကတည်းက NCA ထိုးကတည်းက သူစစ်တက်တာ သူများသူ့ကို လိုက်ဖမ်းပြီးတော့ လိုက်ဖမ်းနေတယ်။ ဒါပေမဲ့ သူပြေးတယ်။ လုပ်တယ်။ သူပြန်လာခဲ့တယ်။ သူစစ်ပြန်တက်တယ်။ ဒီခေါင်းဆောင်ဆိုတာ ဒီလိုမျိုး။ သူက KNU အောက်မှာနေပါစေ။ သူ့လူမျိုးအပေါ်မှာ သူသစ္စာမဖောက်ဘူးဆိုတာ ငါတို့ယုံကြည်တယ်။ မမိုးလိုက်ပြီး စော်ကားနေလို့ ငါတို့သူ့ကို အထင်မှားအမြင်မှားမယ်ဆိုရင် မပြောနဲ့။ ဘာမှ အထင်မမှား အမြင်မမှားဘူး။ ငါတို့က မျက်စိရှိတယ်၊ နားရှိတယ်၊ ဦးနှောက်ရှိတယ်။ စဉ်းစားတတ်တယ်။ ခွဲခြားတတ်တယ်။ ဗမာချေးကိုစားပြီးတော့ ဗမာစကား ဗမာလိုမျိုးစကားမပြောဘူး။ သိလား။ ဗိုလ်တာဘောတော့ သိပ်ပြီးမရင်းနှီးဘူး။ ဒါပေမဲ့ ဗိုလ်တာဘောလည်း ပိုက်ဆံအရမ်းကြိုက်တယ်နော်။ သူက ပိုက်ဆံကြိုက်တယ် ဗိုလ်တာဘော။ ဒါပေမဲ့ အခုက မောင်ချစ်သူလုပ်တဲ့ကိစ္စ သူမကျေနပ်တာတွေရှိတယ်။ သူမကျေနပ်တာတွေရှိတော့လည်း အခုကလည်း သူနဲ့ မောင်ချစ်သူလည်း သိပ်ပြီးအဆင်မပြေဘူး။ ကြိုက်တယ်။ မောင်ချစ်သူနဲ့ ကောင်းတဲ့ခေါင်းဆောင်တိုင်းကို မောင်ချစ်သူနဲ့ အဆင်မပြေတာ ငါတို့ကြိုက်တယ်။ ဘာဖြစ်လို့လဲ။ သူတို့ကို သူတို့အချင်းချင်း စုပေါင်းပြီးတော့ မော်ချစ်သူ သွားတိုက်လိုက်။ ဗမာပြည်ရပြီ။ မင်းအောင်လှိုင် တိုက်စရာမလိုဘူး။ အခုက PDF တွေ များများပြ မင်းအောင်လှိုင် တိုက်နေပြီလေ။ ငါတို့ကရင်လူမျိုးက ငါတို့တိုက်ရမှာ။ အဲ့ဒီ NCA နဲ့ မော်ချစ်သူနဲ့ ပြန်တိုက်ရမှာ။ သိလား။ ရှင်းတယ်။ ပြတ်သားတယ်။ အော် ပြောလိုက်အောင်မယ် သိလား။ မမိုး ငါဆဲလိုက်မယ်ဆိုရင် ပြီးတော့ အောင်ဆန်းစုကြည် ငါဆဲလိုက်မယ်ဆိုရင် အဲ့ဒီငါ YouTube account ထဲမှာ ဘာလဲ ငါ YouTube account ထဲမှာ သူများ post တစ်ခု လာတင်တယ်။ စကဲမူစကဲအသးတွေကို ဖမ်းလိုက် ပြီးတော့ တရားစွဲလိုက်တဲ့။ တရားလာစွဲ။ မမိုး ငါ့ကိုဆဲတာကတော့ ငါတရားမစွဲရဘူး။ သူ ငါ သူ့ကိုပြန်ဆဲမယ် တရားလာစွဲနော်။ အခုက သတင်းပြောတဲ့အချိန်။ အခုက social media, freedom of speech။ ဘာပဲလုပ်လုပ် တရားတွေပဲ လိုက်စွဲနေတဲ့ကောင်တွေ အများကြီး။ ငါလေ နင်တို့တရား ဒီလိုစကားမျိုးပြောတာ တရားစွဲလို့ရတယ်ဆိုရင် ဒီ NCA အမေရိကန်ထဲမှာ ငါ့ကို တရားလာစွဲတာ ပြီးပြီ။ ကြာနေပြီ သိလား။ ကြာနေပြီ။ များများပဲ။ ဒီပေါ်ဟာ KRC တောင်မှ အဲ့ဒီ ဗိုလ်စံနိုး တဆိုတစ်ယောက်ကို သတ်ပစ်တဲ့အချိန်မှာ KRC တောင်မှ ဗိုလ်ရွှေဝကို သွားမေးလိုက်တယ်။ စကဲမူက နင်ဘယ်လို ဘာလဲ နင်ဘယ်လိုအပြစ်ပေးမလဲ နင်ဘယ်လိုအရေးယူမလဲ သူခိုင်းနေလို့ သူများလုပ်ပေးတယ်ဆိုပြီးတော့ ဗိုလ်ရွှေဝ ဘာပြောလဲ သိလား။ စကဲမူမခိုင်းဘူး။ စကဲမူပြောတဲ့သတင်းတောင်မှ သူတို့ဟို အဲ့ဒီကောင်ကို ဖမ်းမိပြီ။ စကဲမူပြောတဲ့သတင်းတောင်မှ ဟို နောက်ကျသေးတယ်ဆိုပြီးတော့မှ KRC က ဘာမှမလုပ်တာ။ KRC က ဘယ်သူနဲ့ အလုပ်လုပ်ပေးလဲ။ NCA ခေါင်းဆောင်တွေ အလုပ်လုပ်ပေးတာလေ။ ဒီလောက်ထိ သူတို့ ငါ့နောက်ကို လိုက်တာနော်။ ငါက ဘာမှမသိမတတ်ဘူးဆို ဘာဖြစ်လို့ ဒီလိုသတင်းထောက်ကြီးကြီးနဲ့ လိုက်ရတာလဲ။ ရှင်းတာပဲ။ အမှန်တရားပြောတာ နင်တို့မကြိုက်လို့ ရှက်လိုက်တာ။ ငါ့လိုကောင်မမျိုး ဘာမှမသိနားမလည် နင်တို့ပြောနေတယ်။ ဒီလောက်ထိ လိုက်စရာမလိုဘူး သိလား။ အမ့ၢ်ဝဲကၠီ အဝဲလဲၤစးဘိၣ်ရွှေဝါမး တဲဒၣ်စကဲမူန့ၣ် သုခံန့ၣ်ရ့ဒ်လဲၣ် အမၢလီၤတၢ်ဒ်ဒ်န့ၣ် စကဲမူမးတမ့ၢ် KTLA အသုးခိၣ်ကျၢၢ်ကလဲၤမၢလီၤ ကလဲၤဟ့ၣ်ဝဲညီ တၢ်ကလုၢ်လၢမတၤဒုလီၤ. ကဲသိးဒီးတလးတဂၤအသိးန့ၣ် သုမ့ၢ်ချုးန့ၣ် သုဘၣ်မၤသံတလးမ့ၢ်ဧါ. ပှၤကဲတစိၤဒီး ပတဘုၣ်သံဂၤ ပတဘုၣ်ဃာ်တစိၤဘၣ်ဝဲဒၣ်ပှၤအံၤ ဟုတ်တယ်လေ. သူတို့ရဲ့ခေါင်းဆောင်ဟာ ငါတို့ခေါင်းဆောင်ဟာ ဆဲတာကတော့ ငါတို့တရားစွဲလို့မရဘူး။ သူကဘုရင်မလားမသိ။ စကဲမူတရားလာစွဲချင်တယ် တစ်လကျော်ပြီး စောင့်နေတယ်နော်။ မမိုး လာစွဲလိုက်. ပြီးတော့ ငါ့သတင်းကို နင်မကြည့်ဘူးဆိုရင် ငါဘာမေးထားလဲဆိုတာ နင်မသိဘူး။ နင်သိလဲ နင်အဖြေမရှိဘူးဆိုတာလည်း ငါသိတယ်နော်။ နင်က သတင်းတွေ မကောင်းတာတွေပဲ နင်လည်းပြောနေတာကို မဟုတ်တာတွေ နင်လည်းပြောနေတာကို ဘာအဖြေရှိနေလို့လဲ။ သိလား။ ဒီခွေးမ စကဲမူ ဒီ နင်ကခွေး ငါခွေးလို့ပဲ နင်ခေါ်တာ ငါမနာဘူးနော်။ ငါသားထူတယ်။ ငါ NCA တစ်ဖွဲ့လုံးကို ငါတစ်ယောက်မကျန် ငါနိုင်ခဲ့ပြီးပြီနော်။ NCA ဖွဲ့စည်း ဒီအမေရိကန်လား ဒီကနေဒါလား ဒီယူရိုပလား အကုန်လုံး တစ်ယောက်မကျန် စကဲမူကို ပြောမနိုင်ဘူး။ နင်ကတော့လေ ပါးပါးလေးပဲ။ နင်ကဘုရင်မလို့ ကိုယ့်ကိုယ်ကို အထင်ကြီးနေတာ။ ဒါပေမဲ့ ကျမကတော့ နင့်ကိုလေ ဗမာချီစားတစ်ယောက်ပဲ ငါမြင်တယ်။ Project တောင်မှ နင်ခေါ်မှမတတ်တာ။ အင်္ဂလိပ်နဲ့ယူပြီးတော့ အင်္ဂလိပ်နဲ့ယူပြီးတော့ အင်္ဂလိပ်စာကိုဖတ်တာနဲ့ ဗမာအင်္ဂလိပ်စာဖတ်တာနဲ့ တူတူပဲ။ Doctor ဆိုရင်ဘာလဲ ဒေါက်တာလား။ ဒီလိုပဲနော် မီမို ကိုယ့်ကိုယ်အထင်မကြီးနဲ့။ ငါအင်္ဂလိပ်နဲ့ တချို့လူကတော့ ထင်မှာပေါ့နော်။ သူကအင်္ဂလိပ်နဲ့ယူထားတယ်ဆိုတော့ အင်္ဂလိပ်ကျွမ်းကျင်မယ် ဘာတွေညာတွေ ဘာမှထွက်မသွားပဲ။ ဘယ်ဘာမှမသွား။ အမေရိကန်မှာနေပါစေ နိုင်ငံခြားမှာနေပါစေ နင်ဘယ်မှမသွားဘူး။ ဘာအတွေ့အကြုံမှမရှိဘူး။ ဘာအလုပ် experience တစ်ခုမှမရှိဘူးဆိုရင် ဒီလူဟာအလကားပဲ။ ဘာမှမသိနားမလည်တဲ့တစ်ယောက်ပဲ။ လါဘ့အါန့ၣ် သူများဖယ်လိုက်တယ်။ ဒီလို မမိုးမျိုး အဲ့ဒီ Australia မှာ အလုပ်သွားလျှောက်ပါလား။ ဘာအလုပ်မျိုးရနိုင်မလဲဆိုတာနော်။ ဘာအလုပ်မျိုးရနိုင်မလဲနင်။ ဘာအဆင့်အတန်းနဲ့လုပ်နိုင်မလဲနင်။ ကိုယ့်ကိုယ်အထင်မကြီးနဲ့။ သူများနင့်ကိုအထင်ကြီး အထင်ကြီးမယ်။ ငါကတော့လေ နင်ကလေ ဘာလဲ ဗမာချည်းစား အလါဘ့အကောင်မတစ်ယောက်ပဲ ငါမြင်နေတယ်။ သိလား။ များများဆဲ ငါတို့ဗိုလ်ချုပ်ကို။ သိလား။ များများဆဲ ကော့ဟ KTLA ကို။ လူအများကြီးပဲ။ ပြတ်ပြီဆို။ ငါတို့တစ်လတစ်လလေ။ အစအစပဲနော်။ သေနတ်တော့ဘာတော့မပြောသေးဘူး။ ဘယ်လောက်ကုန်လဲဆိုတာ နင်စုံစမ်းလိုက်ဦး။ ဒီဈေးတွေနဲ့ပဲ နင်သိလာမယ်။ လူဘယ်နှစ်ယောက်ရှိလဲဆိုတာ။ သိလား မမိုး။ ကိုယ့်ကိုယ်ကို အထင်မကြီးနဲ့ ငါပြောနေတယ်။ ငါမေးထားတဲ့ဟာကို နင်ပြန်ဖြေ။ နင်ပြန်ဖြေမှ နင့်ရဲ့သတင်းက မှန်တယ်ဆိုတာ ပြည်သူလူထုတွေအကုန်လုံးသိမယ်။ စကဲမူမေးတဲ့မေးခွန်းတောင်မှ မမိုးဖြေမနိုင်ဘူးဆိုရင် မမိုးပြောနေတဲ့သတင်းအကုန်လုံးကလည်း လျှောက်ပြောနေတာပဲ။ သူများသိက္ခာကိုလှဲချနေတဲ့သတင်းပဲလို့ လူအများကြီးရှေ့မှာ ငါပြောနိုင်တယ်နော်။ အဃိသတးန့ၣ်နီၤ ကၠီအဲၣ်စ့ဝါနာ်က့နီၤ, နတဲလၢပှၤအီၣ်နကျိၣ်နစ့န့ၣ် နကစၢ်ဂဲၤဆၢထၢၣ်တဲ, နတလိၣ်လၢလၢအဝဲဒၣ် ဟးမၢလီၤနသဒ့ထီၣ်ဘၣ်. သ့ၣ်ညါအဲၣ်စ့ဝါ, နမ့ၢ်ဘၣ်သးကဲဘၣ်သးခိၣ်နၢ်တဂၤလၢအဂ့ၤန့ၣ်မး, နကဲပှၤကညီဒ်လဲၣ်တဂၤန့ၣ်, နကဲပှၤကညီဒ်လဲၣ်တဂၤန့ၣ် နကစၢ်ဘၣ်သ့ၣ်ညါလီၤနသးအဲၣ်စ့ဝါ. နသုအိၣ်ခိးကွၢ်ပၠး, ခဲခဲအံၤမ့ၢ်မ့ၢ်လၢ AA ကို အလှူပို့ပေးမယ် ဘာတွေညာတွေ သူတို့ကတော့ လာမတောင်းပါနဲ့ ငါလုပ်ပေးချင်တယ် ငါစစ်တပ်ရှိတယ် ဘာတွေညာတွေ, နင်စစ်တပ်ရှိတာ နင်ရဲ့ KTLA အရင်လိုမျိုးပဲ အို လာထောက်ပံ့လိုက် NUG အောက်မှာ ဝင်ခိုင်းလိုက် မဝင်ဘူးဆိုတော့လည်း မကောင်းကြောင်းတွေ ပြောလိုက် AA နင့်ရဲ့ကူညီမှုကို လက်မခံဘူး။ ဗိုလ်တာဘောလည်း နင့်ရဲ့အကူအညီကို လက်မခံဘူး။ နင့်ရဲ့ စောက်စက်မကောင်းတဲ့ဟာကို သူများသိနေလို့ သိလား။ ကိုယ်က ဘယ်လိုထောက်ပို့မျိုးလဲဆိုတာ ကိုယ့်ကိုယ်ကို သိရမှာပေါ့။ ကိုယ့်အလှူငွေတောင်မှ ကိုယ့်အလှူတဲ့ ပိုက်ဆံတောင်မှ သူများမလိုချင်တဲ့ဟာကို ကိုယ်က ကောင်းတဲ့ထောက်ပို့တစ်ယောက်လား မကောင်းတဲ့ထောက်ပို့တစ်ယောက်လားဆိုတာ ကိုယ့်ကိုယ်ကို ပြန်စဉ်းစားကြည့်ပေါ့။ ဦးနှောက်ရှိတယ်ဆိုရင်ပေါ့။ ဟာမရဲ့ ကောင်မရဲ့နော် အောင်ဆန်းစုကြည်သမီး မအင်ငယ်ကို အမေလို့ မအင်ငယ်ကို အမေလို့ လှည့်ပြီးထင်နေတဲ့ ကရင်တွေအကုန်လုံးက ဗမာချည်းစားသက်သက်။ အို တဲပယီၤဘၣ်ထီၣ်လံဘျီညါ ဘၣ်ပိာ်လီၤ. အဃိန့ၣ်နီၤ ဟါလၢအဂ့ၤ ကမျၢၢ်ထံဖိကီၢ်ဖိနီၤ, ဘၣ်ဃးဒီးဝဲဒၣ်စီၤအ့ကလ့ၣ်အတၢ်လဲၤတၢ်က့ၤအဂ့ၢ်န့ၣ် သုမ့ၢ်လိၣ်ဘၣ်ဒီးလၢ KTLA ဒီးက့ၤကိးကဒါ, ဝဲပတလိၣ်ဘၣ်ကညီဒ်န့ၣ်တကလုာ်ဘၣ်. ဘၣ်သးလဲၤလဲၤဃီ ဘၣ်သးက့ၤက့ၤဃီ, မ့ၢ်နၢဆံၣ်တသီနအီၣ်မ့ၢ်တသ့ဘၣ်န့ၣ် နမၤတၢ်ပၢၢ်ဆၢတသ့ဘၣ်ဝံၤလီၤ. အဃိန့ၣ် ဟါလၢအဂ့ၤကိးဂၤဒဲး လၢယအိၣ်ဒုးဟါလၢအဂ့ၤဒံးလီၤမ့ၢ်နီၤ, ဃုနၣ်ရံၣ် တဲတၢ်ကစီၣ်ဆိတစဲးဘၣ်မနုၤအဃိသးလဲၣ်. တနံၤညါအံၤ စံၣ်တဒ့အဃိသတးန့ၣ်နီၤ. အဃိန့ၣ် ရှဲဒ်လဲၣ်စ့ဝါအိၣ်န့ၣ် ဝံၤန့ၣ် မ့ၢ်မိၢ်မ့ၢ်တဲဒံးယၤဒံး, မ့ၢ်တဲဒံးသုးခိၣ်ကျၢၢ်န့ၣ် အဲၣ်စ့ဝါအဂ့ၢ်ဃၣ်ဃၢၤအိၣ်ဒံး, အဲၣ်စ့ဝါအဂ့ၢ်ဃၣ်ဃၢၤအိၣ်ဒံး. အီ ယတဲဖဲမဟါကဝံၤလံနီၤ, တၢ်သးယကတဲအါထီၣ်ဒံးမး ခဲမုၢ်ဆ့ၣ်န့ၣ် ပကဘၣ်စူးစမ်းမး. ဟါလၢအဂ့ၤ ဟါလၢအဂ့ၤ ယဆိၣ်ဂ့ၤယပှၤကလုာ်ယပှၤကညီကိးဂၤဒဲး တၢ်ဘျုး.